ကဲ ကဲနီၣ်ဂီၤနံၤဟါနၤလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဒဲးနီၤ, တၢ်တနံၤညါအံၤဒုး ပတိၢ်နီၣ်လီၤကဒီးပသးဒီး KL Karen Ghost Story ကဒီးလံနီၤ. အဃိန့ၣ် တၢ်တနံၤညါအံၤန့ၣ်နီၤ, ယကဟဲတဲန့ၢ်စၢၤဝဲဒၣ်သုဘၣ်ဃးဒၣ်လၢ တၢ်လီၤပျံၤတယဲၢ်နီၤ, ဘၣ်ဃးဒၣ်လၢတၢ်နါမုၣ်ပှၢ်အိၣ်လၢပှၢ်ယိၤပူၤဒီးပှၤကညီဒီသကိးခံဂၤမး. အဃိန့ၣ်နီၤ, ယကတဲန့ၢ်စၢၤဝဲဒၣ်သုနီၤ. အဃိန့ၣ် ယကိးဝဲဒၣ်လၢတၢ်လီၤပျံၤဒုး မ့ၢ်လၢပှၤကညီတနီၤနီၤအဂီၢ်ဒုးလီၤပျံၤ တလီၤပျံၤဒုး သ့ၣ်ညါလီၤတံၢ်ဘၣ်နီၤ. အဃိန့ၣ်ဒုး ဒိးသန့ၤထီၣ်သးလၢပှၤကညီလၢဟဲဒိကနၣ်တၢ်ဖိသ့ၣ်တဖၣ်လီၤနီၤ. အဃိန့ၣ်ဒုး ယတၢ်တဲလၢအဂုၤအဂၤဒုးတအိၣ်လၢၤဘၣ်နီၤ. ဒီး ပှၤကညီလၢဟဲဒိကနၣ်ဝဲဒၣ်ယတၢ်လၢပျၢၤအသီမ့ၢ်အိၣ်နီၤ, ဒီးတၢ်လၢပျၢၤလၢယပာ်လီၤတ့ၢ်လၢအပူၤကွံာ်သ့ၣ်တဖၣ်နီၤ, ဒ်သိးလၢတၢ်လီၤပျံၤသ့ၣ်ဧါ, မုဆိသ့ၣ်ဧါ, ဖိၣ်ဃဲစီၤပၤသ့ၣ်ဧါန့ၣ် အိၣ်ဒီဒူၣ်နီၤ. အဃိန့ၣ်သုကနၣ်ဂ့ၤသ့နီၤ, အဲၣ်ဒိးဒုးသ့ၣ်ညါသုလီၤ. ဒီးပှၤလၢတ subscribe ဘၣ်ဒံးသ့ၣ်တဖၣ်ဒီး ဟ့ၣ်ဂံၢ်ဘါစၢၤလိာ်သးလၢ subscribe နီၤ. အဃိန့ၣ် တၢ်ဘျုးဖးဒိၣ်နီၤ. ဒီးတကးဒံးဘၣ်န့ၣ် ယစံးဘျုးဘၣ်ဒၣ်ပှၤကညီကိးဂၤဒဲးလၢဟဲ comment ဝဲဒၣ် ယတၢ်လၢပျၢၤမ့ၢ်ဂ့ၤ ဒီးဟဲကနၣ်ဝဲဒၣ် ယ story မ့ၢ်ဂ့ၤမး. အဃိန့ၣ် တၢ်ဘျုးဖးဒိၣ်. အဃိန့ၣ်နီၤ ယတမၤယံာ်မၤနီၢ်ယသးလၢၤဘၣ်နီၤ, ယကလဲၤဝဲဒၣ်လၢတၢ်နါမုၣ်ပှၢ်အိၣ်လၢပှၢ်ယိၤပူၤဒီး ပှၤဒီသကိးခံဂၤန့ၣ်လီၤနီၤ. တၢ်တဲဝဲဒၣ်တဘျီနီၤ, တၢ်တဲဒၣ် ဒူသဝီအိၣ်တဖျၢၣ်, ဒူသဝီတဖျၢၣ်န့ၣ် အိၣ်ဝဲဒၣ်ဒီးပှၤဒီသကိးပိာ်ခွါခံဂၤ. ပှၤဒီသကိးပိာ်ခွါခံဂၤန့ၣ် ပှၤကိးဝဲဒၣ်မံၤလၢကၠီၤဒိၣ်တဂၤ ဒီးကၠီၤဝါတဂၤ. မ့မ့ၢ်လၢကၠီၤဒိၣ်ဂၤန့ၣ်အီၤဒုး အဝဲဒၣ်န့ၣ် အမိၢ်အပၢ်တအိၣ်လၢၤဘၣ်နီၤ, အိၣ်လီၤတဲာ်က့ၤဝဲဒၣ်ဒီးအဖံန့ၣ် တၢ်တဲဒၣ်ကၠီၤဒိၣ်ဂၤန့ၣ် အဝဲဒၣ်အိၣ်လီၤတဲာ်က့ၤဝဲဒၣ်ဒီးအဖံဘီဒုး မၤဒၣ်တၢ်တနံၤဘၣ်တနံၤနီၤ, အီၣ်ဒၣ်တၢ်တနံၤဘၣ်တနံၤလီၤ. ခီဖျိလၢအဝဲဒၣ်န့ၣ် မ့ၢ်အမိၢ်အပၢ်သံလၢတၢ်ဂ့ၢ်တၢ်ကျိၤကလဲၣ်အီၤဒုး ပှၤတတဲပယၤယဲၢ်ဘၣ်, ပှၤတဲပယၤလီၤလၢအမိၢ်အပၢ်တအိၣ်လၢၤဘၣ်. ဘၣ်ဆၣ်သနာ်က့ မ့မ့ၢ်လၢ ကၠီၤဝါန့ၣ်အီၤဒုး အဝဲဒၣ်အမိၢ်အပၢ်အိၣ်နီၤ, အဝဲအိၣ်ဝဲဒၣ်ဒီးအမိၢ်အပၢ်န့ၣ်, ဒီးတၢ်တဲဒၣ်လၢပှၤဒီသကိးခံဂၤန့ၣ်အီၤဒုး အရၢၢ်န့ၣ်ဘၣ်လိာ်သးမီၢ်မီၢ်, ဖဲန့ၣ်ဆၢကတီၢ်န့ၣ် အသးနံၣ်န့ၣ်အိၣ်ဝဲဒၣ် 15 နံၣ်, တၢ်တဲဒၣ်အဝဲသ့ၣ်ဒီသကိးခံဂၤန့ၣ်ဒုးပှၢ်နီၤ, အိၣ်လၢဒူပူၤသဝီပူၤန့ၣ် အဝဲမုာ်လိာ်သးအံၤမးနီၤ, အဒိဒ်သိးကၠီၤဝါန့ၣ်မ့ၢ်လဲၤလၢ ပှၢ်ပူၤသ့ၣ်ညါန့ၣ် အဝဲဒၣ်လဲၤကိးဝဲဒၣ်ကၠီၤဒိၣ်လီၤ. ဖဲကၠီၤဒိၣ်န့ၣ်မ့ၢ်ဟးတပူၤလၢ်လၢ်သ့ၣ် လဲၤကိးဝဲဒၣ်ကၠီၤဝါလီၤ. အဝဲသ့ၣ်ခံဂၤန့ၣ်ပှၢ်နီၤ ပမ့ၢ်တဲဒုး ဒီး best friend သ့ၣ်ညါယဲၢ်. အဃိန့ၣ် အဝဲသ့ၣ်ခံဂၤန့ၣ်မ့ၢ်ဟးန့ၣ် ဟးဒ်သိးသိးနီၤ, အတၢ်အိၣ်မ့ၢ်အိၣ်တစဲးသ့ၣ်န့ၣ် အဝဲသ့ၣ်ဟ့ၣ်အီၣ်လိာ်သးလီၤ တၢ်တဲဝဲဒၣ်. အဃိန့ၣ်နီၤ ပမ့ၢ်တဲလၢတၢ်ကတိၤလၢနီၤ မ့မ့ၢ်လၢကၠီၤဒိၣ်တဂၤန့ၣ်အီၤဒုးပှၢ်နီၤ အဝဲဒၣ်န့ၣ် အမိၢ်တအိၣ်အပၢ်တအိၣ်လၢၤဘၣ်ဝံၤဒီး အိၣ်လီၤတဲာ်က့ၤဝဲဒၣ်ဒီးအဖံဝံၤဒီး အဖံသ့ၣ်န့ၣ် ပှၢ်သးပှၢ်နာ်က့မၤတၢ်ဟးဟးယၤ တၢ်တဲဒၣ် တၢ်လၢပှၤကညီသူၣ်က့သးပှၢ် လၢကစၢၢ်ခိၣ်သ့ၣ်တဖၣ်မး ယထံၣ်အဝဲသ့ၣ်န့ၣ် အဂံၢ်အဘါဆူၣ်မးနီၤ အဂံၢ်အဘါလၢပှဲၤမး. အဝဲသ့ၣ်န့ၣ်သးပှၢ်အိၣ်နာ်က့အနံၣ် 60 ယၤလၢန့ၣ်သ့ၣ်န့ၣ် ပှၢ်နီၤ လဲၤထီၣ်ကစၢၢ်ဟးဟးလီၤနီၤ. အဃိန့ၣ် တၢ်တဲဝဲဒၣ်နီၤ ကၠီၤဒိၣ်အဖံသ့ၣ်န့ၣ် ပှၢ်နီၤ မၤတၢ်ဆူၣ်တံၢ်အဃိန့ၣ်ဝံၤဒီး ကၠီၤဒိၣ်ဒုးဒွဲဒၣ် သးဖံဒုးသးပှၢ်လံနီၤ. အဃိန့ၣ်ဒုး သးဖံဒုးကွၢ်လုၢ်ဒိၣ်ထီၣ်သးလၢသးနီၢ်ဆံးခါနီၤ တုၤလၢသးဖိသၣ်ခွါထီၣ်လံ. အဃိန့ၣ်ဒုး ပှၢ်တၢ်တတီၤညါဒုး သးကဘၣ်ဖံးအီၣ်မၤအီၣ်စၢၤကီးသးဖံးတၢ်ဘျးသၢနီၤ. အဃိန့ၣ် ကၠီၤဒိၣ်န့ၣ်တဲဒၣ်ဖံနီၤ, ကဲ ဒ်လဲၣ်ဒ်လဲၣ်ကဒုး နလဲၤမၤအီၣ်ခုးတဘ့ၣ်န့ၣ်ဒုး နပိာ်မုၣ်လီၤ. အဃိန့ၣ်ဒုး ဒီးနသးပှၢ်ယံာ်လံ. အဃိန့ၣ်ဒုး သးကလဲၤမၤအီၣ်စၢၤက့ၤနၤလၢခုး လဲၤမၤအီၣ်စၢၤနၤလၢသ့နီၤ. နဲနအိၣ်တ့ၢ်လၢဟံၣ်ဒီး တလိၣ်ဖံးလိၣ်မၤဘၣ်. အိၣ်ဒၣ်ဖီအီၣ်တဲအီၣ်လီၤနီၤ, ဖီအီၣ်တဲအီၣ်မ့ၢ်တကဲဘၣ်ဒီး တလိၣ်နီတမံၤဘၣ်နီၤ. အဝဲတဲဝဲဒၣ်အဖံန့ၣ် ဖဲန့ၣ်ဝံၤဖံတဲဒၣ် ဒီးတၢ်လံၤသ့ၣ်ညါ ဒီးခဲအံၤဒုး နဖိသၣ်ခွါထီၣ်ယံာ်လံဒီး ဆၢကတီၢ်ဘၣ်လၢနကဘၣ်ဖံးအီၣ်မၤအီၣ်ယံာ်လံ. အဃိန့ၣ်ဒီး နမ့ၢ်ဖံးအီၣ်မၤအီၣ်စၢၤဖံတၢ်ဒီး ဘၣ်ကၢ်လၢဖံဂီၢ်ဖးဒိၣ်ယါ. ဖဲဝံၤဖံတဲအံၤန့ၣ်ဝံၤ အဝဲတဲဒၣ် ဖံမ့မ့ၢ်ယၤန့ၣ်ဒုး ခဲမုၢ်ဆ့ၣ်ဒုး တလိၣ်လဲၤဖံးလဲၤမၤလၢၤဘၣ်နီၤ, သးကလဲၤဖံးလဲၤမၤက့ၤဒၣ်ဝဲ. ဖဲန့ၣ်ဝံၤတၢ်တဲဒၣ်နီၤ, ဟါလီၤခီဘၣ်န့ၣ် ကၠီၤဒိၣ်တဂၤန့ၣ် အဝဲကတဲာ်ကတီၤထီၣ်ဝဲဒၣ် ဒ်သိးဘၣ်ဃးလၢပှၤလဲၤဖံးလဲၤမၤတၢ်လၢခုးပူၤသံၣ်ပူၤယါနီၤ. အဝဲကတဲာ်ကတီၤထီၣ်တၢ် ကၢ်ကၢ်နးနးဝံၤဒီး ဖဲန့ၣ်ဆၢကတီၢ်ဖဲအဝဲကတဲာ်ကတီၤထီၣ်တၢ်အခါန့ၣ်နီၤ, ဘၣ်လၢကၠီၤဝါတဂၤန့ၣ် ကဟဲဟးအိၣ်သကိးယဲၢ်နၤ တၢ်တဲဝဲဒၣ်. ကၠီၤဝါန့ၣ် ကဟဲဟးအိၣ်သကိးဝဲဒၣ် ကၠီၤဒိၣ်ယဲၢ် တၢ်တဲဝဲဒၣ်. ကၠီၤဝါန့ၣ် ဟဲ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 ဝဲကိးဒၣ်, ဝ့ၢ်ဒိၣ်, ဝ့ၢ်ဒိၣ်နအိၣ်ယၤ. ဟဲဟဲပှၤဟဲကိးကဒီးဒၣ်, ဝ့ၢ်ဒိၣ်, ဝ့ၢ်ဒိၣ်နအိၣ်ယၤ. ဖဲဝံၤဒီးကၠီၤဒိၣ်ကိးဆၢ ဝ့ၢ်ဘၣ်လီၤ, ခွါနၤလၢ် ဒီးဟဲထီၣ်လံပူၤသၢ. ဖဲန့ၣ်ဝံၤဒီး အဝဲကိးထီၣ်ဝဲဒၣ် ကၠီၤဝါလၢဟံၣ်ပူၤဝံၤဒီး ကၠီၤဝါန့ၣ် လဲၤထီၣ်ဝဲဒၣ်လၢကၠီၤဒိၣ်ဟံၣ်ပူၤန့ၣ်. ကၠီဒိၣ်ဟံၣ်ဖိဃီဒီး ကၠီဝါထံၣ်ထီၣ်ဝဲဒၣ်ပှ့ၢ်ကၠီဒိၣ်မးဒီးဃ့ဒီးကွၢ်ဒီး ပီတူဝါဒီးဘီကဆူအမၤမတၤလဲၣ်. ဖဲန့ၣ်ဝံၤဒီး ကၠီဝါန့ၣ်စံးဝဲဒၣ်, ဒီးဝဲကၠီဒိၣ်, နမၤမတၤလဲၣ်တၢ်သ့ၣ်တဖၣ်, နကဟးပူၤပူၤတမ့ၢ်ဝဲလဲၣ်. ဖဲန့ၣ်ဝံၤဒီး မ့မ့ၢ်လၢကၠီဒိၣ်န့ၣ် ကွၢ်ဃီၤဒၣ်ကၠီဝါမ့ၢ်ဝံၤတဲဒၣ်, တမ့ၢ်ဘၣ်ပှၢ် ဆၢကတီၢ်ခဲအံၤဒုးဘၣ်ဖံးအီၣ်မၤအီၣ်စ့ၢ်ကီး သးဖံးတၢ်တဘျီသၢနီၤ. သးဖံးဒီးသးပှၢ်အံၤလံအဃိန့ၣ် သးဆိကမိၣ်ခဲမုၢ်ဆ့ၣ်ဒီး သးကလဲၤဖဲးအီၣ်ခုးဖျဲးအီၣ်သ့ၣ်ဒီး သးကလဲၤသူၣ်အီၣ်ဖျးအီၣ်တၢ်ယါနီၤ လၢသးခုးန့ၣ်. ဖဲန့ၣ်ဝံၤဒီး ကၠီဝါန့ၣ်တဲဒၣ် နမ့ၢ်လဲၤသးအဲၣ်ဒိးလဲၤပိာ်နခံယဲၢ်. ဖဲန့ၣ်ဝံၤဒီး ကၠီဒိၣ်တဲဒၣ်ဒီး နတလဲၤမၤစၢၤနမိၢ်နပၢ်တၢ်, ဒီးခဲမုၢ်ဆ့ၣ်န့ၣ် သးကလဲၤပိာ်ယီၤသးမိၢ်သးပၢ်ခံဒ် နမ့ၢ်လဲၤဒုး. အဃိန့ၣ်ဒီးပခုအီၤဒုး ဘူးလိာ်သးအံၤလီၤဒီး အဃိန့ၣ်ဒုး ပလဲၤဟးသကိးယါ. ဖဲအဝဲသ့ၣ်တဲလိာ်သးဘၣ်နၢ်ဘၣ်နၢ်ဘၣ်နၢ်ဝံၤဒီး ကၠီဒိၣ်တဲဒၣ် ဒီးကန့ၣ်ဒီးကန့ၣ်ယါ. အဃိန့ၣ်ဒီး ခဲမုၢ်ဆ့ၣ်ဒီး ပထံၣ်လိာ်သးယါနီၤ. ဖဲန့ၣ်ဝံၤဒီး ကၠီဝါန့ၣ်တဲဝဲဒၣ်, မ့မ့ၢ်ကန့ၣ် ခဲမုၢ်ဆ့ၣ်န့ၣ် လဲၤပိာ်ကၠိသးအီၤ. ဖဲန့ၣ်ဝံၤဒီး ကၠီဒိၣ်တဲဒၣ် ဒီးမ့ၢ်ဘၣ်လဲၤပိာ်ကၠိနၤဒီး လဲၤပိာ်ကၠိနၤယါနီၤ. ဖဲအဝဲသ့ၣ်တဲသကိးလိာ်သးဒၣ်ကန့ၣ် ကဘၣ်ဝံၤဒီး ကၠီဝါတဲဒၣ် ခွါမ့မ့ၢ်န့ၣ်ဒီး သးက့ၤဆိလၢဟံၣ်ယဲၢ်, သးဘၣ်ကက့ၤကတဲာ်ကတီၤထီၣ်ကီးသးတၢ်ပီးတၢ်လီယဲၢ်, ခဲမုၢ်ဆ့ၣ်သးကလဲၤပိာ်လိာ်ယီၤသးမိၢ်ခံလၢခုးယဲၢ်. ဖဲန့ၣ်ဝံၤတၢ်တဲဒၣ်အဝဲသ့ၣ်ခံဂၤန့ၣ် မၤအီၣ်ခုးန့ၣ် ဘူးလိာ်သးအံၤလီၤ. ဖဲန့ၣ်ဝံၤဒီး ကၠီဝါန့ၣ် အဝဲဒၣ်တဲဝဲဒၣ်ကၠီဒိၣ်ယဲၢ်န့ၣ်ဝံၤ ကၠီဝါန့ၣ် စံၣ်လီၤဝဲဒၣ်လၢ ကၠီဒိၣ်အဒၢးခီၣ်ထံးန့ၣ်နီၤ. စံၣ်လီၤဒၣ်ဝံၤဒီး ကၠီဝါန့ၣ်က့ၤဝဲဒၣ်လၢဟံၣ်, ကၠီဝါန့ၣ်က့ၤတုၤလၢဟံၣ်ဝံၤဒီးတဲဝဲဒၣ်, ဝ့ၢ်မိၢ်ဝ့ၢ်ပၢ်, အတၢ်နံၤသးအဲၣ်ဒိးလဲၤပိာ်, ခဲမုၢ်ဆ့ၣ်တဂီၤဒီး သးအဲၣ်ဒိးလဲၤပိာ်နခံလၢခုးယဲၢ်နၤ. ဖဲအမိၢ်ကွၢ်ဃီၤမ့ၢ် အမိၢ်တဲဒၣ်, မ့ၢ်နပျုၢ်သံဖျိးဂီၤလၢတၢ်တနံၤညါမ့ၢ်နဘၣ်လဲၣ်. ကိးဘျီကိးဘျီသးမ့ၢ်လဲၤကွဲးနၤလၢခုးအီၤဒီး နတလဲၤဒီး တၢ်တနံၤညါနအဲၣ်ဒိးလဲၤဂီၤယဲၢ်, လၢခဲဂီၤနအဲၣ်ဒိးလဲၤပိာ်ဝဲသးခံ. ဖဲအဝဲတဲ ကၠီဝါန့ၣ် တဲဝဲဒၣ်မိၢ် မ့ၢ်ခဲမုၢ်ဆ့ၣ်သးအဲၣ်ဒိးလဲၤလီၤ. ဖဲအမိၢ်တဲအီၤဒီး သ့ၣ်ညါနမ့ၢ်အဲၣ်ဒိးလဲၤတလဲၤဧါ. ဖဲန့ၣ်ဝံၤဒီး အမိၢ်တဲအီၤဒီး နကလဲၤန့ၣ် ကၠီဒိၣ်သးအဲၣ်ဒိး ကၠီဒိၣ်လဲၤယဲၢ်န့ၣ်. ဖဲန့ၣ်ဝံၤအဝဲတဲဒၣ်, ဒီးမိၢ်ကၠီဒိၣ်အတၢ်ကလဲၤအဃိန့ၣ် သးအဲၣ်ဒိးလဲၤ. အမိၢ်တဲအီၤ ကန့ၣ်ခါ ဒီးသ့ၣ်ညါ ဖိခွါနမ့ၢ်အဲၣ်ဒိးလဲၤတလဲၤဧါ, ဘၣ်နီတမံၤဘၣ်. ဖဲန့ၣ်ဝံၤအမိၢ်တဲအီၤန့ၣ်ဝံၤဒီး ပမ့ၢ်တဲလၢတၢ်ကတိၤဘၣ်လၢမး ကၠီဝါန့ၣ် အဝဲဒၣ်ကတဲာ်ကတီၤထီၣ်က့ၤဝဲဒၣ်တၢ်ပီးတၢ်လီန့ၣ်နီၤ, ကတဲာ်ကတီၤတၢ်တဲဒၣ်ကၠီဝါန့ၣ် အိၣ်ကီးဝဲဒၣ်ဒီးလ့ကွၢ်တခိၣ်ယဲၢ်နၤ, ဝဲဒၣ်လ့ကွၢ်တခိၣ်, တၢ်တဲဒၣ်လၢကၠီဝါန့ၣ် အပၢ်န့ၣ် အိၣ်ဝဲဒၣ်ဒီးကျိပဲပျိတခိၣ်ယဲၢ်နီၤ, ဒ်သိးဘၣ်ဃးလၢတၢ်ဟးဃုခးအီၣ်တၢ်တပၤန့ၣ်, အပၢ်န့ၣ် ဟးဃုခးအီၣ်တၢ်ဘျီဘျီယဲၢ်နီၤ. အဃိန့ၣ် အပၢ်အိၣ်ဝဲဒၣ်ဒီးပဲပျိတခိၣ်ယဲၢ် နာ်က့အပၢ်တဟ့ၣ်သူအီၤဒံးဘၣ် တၢ်တဲဒၣ်, အဝဲဒၣ်ဟးကၠီဝဲဒၣ်ဒီးလ့ကွၢ်န့ၣ် တၢ်တဲဒၣ် အဝဲဒၣ်ကတဲာ်ကတီၤထီၣ်ဝဲဒၣ်ကနၤ, ဝံၤမးန့ၣ် ပကက့ၤတဲကဒါဒီးကၠီဒိၣ်တကပၤနီၤ, မ့ၢ်လၢကၠီဒိၣ်ဧါန့ၣ် ပှၤနီၤ ကတဲာ်ကတီၤထီၣ်ဒၣ်ဂ့ၤဝံၤဒီး ပှၤဖံန့ၣ်ဖီဒၣ်မံ, ဖံဖီဒၣ်မံအီၤဖံကိး, ဒီးဝဲတၢ်လံၤခွါဟဲအီၣ်မ့ၤသၢ, ဖဲန့ၣ်ဝံၤဒီး ကၠီဒိၣ်န့ၣ် လဲၤအီၣ်ဝဲဒၣ်မ့ၤဒီး အီၣ်ဝဲဒၣ်မ့ၤဒီးဖံဘှဲဘှဲနီၤ, အီၣ်ဝဲဒၣ်မ့ၤဝံၤဘျီဒီး အဝဲဒၣ်န့ၣ် ဟါလီၤခီဘျီဒီး အီလုၢ်ထံအီလုၢ်နိ ကတဲာ်ကတီၤတၢ်ဘျီဒီး မံဝဲဒၣ်နီၤ တၢ်တဲဒၣ် မံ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 တုၤဝဲဒၣ်လၢမုၢ်နၤခီနီၤ တၢ်တဲဒၣ်, မုၢ်နၤခီဘၣ်တၢ်ဘှ့ၣ်တၢ်ဘှီနီၤ တၢ်တသီၣ်တၢ်တသဲနီတမံၤဘၣ်နီၤ, မံမံမံဝံၤဒီး တုၤထီၣ်လၢဖးဖီမုၢ်တကွဲၢ်မုၢ်ဘၣ်ဖဲ 4 နၣ်ရံၣ်ဧါ 5 နၣ်ရံၣ်ဧါဖဲန့ၣ်မး, မုၢ်ဒုးဘူးဝါထီၣ်ယဲၢ်လံ အဃိန့ၣ်ဒီး ဆီအိၣ်ထီၣ်လံနီၤ ဆီအိၣ်ထီၣ်ကီးက့ရ့ကိးန့ၣ်, ပှၤကၠီဒိၣ်ဒီးတုၤလၢနၢ်ဟူထီၣ်လံ ဆီအိၣ်ထီၣ်ဝဲဒၣ်ဂဲၤဆၢလံနီၤ, ဂဲၤဆၢထၢၣ်ဖီအီၣ်တ့အီၣ်က့ၤအဖံဒၣ်ယါနီၤ, ဂဲၤဆၢထၢၣ်ဖီအီၣ်တ့အီၣ်ဒၣ်ကနး အဝဲဒၣ်ဂဲၤဆၢထၢၣ်ဖီအီၣ်တ့အီၣ်ထူလီၤဟံၣ်ထူလီၤဃီအံၤဘျီဒီး အဝဲဒၣ်ဖံန့ၣ်ဂဲၤဆၢထၢၣ်, ဖဲဝံၤဒီးကၠီဒိၣ်န့ၣ်တဲဒၣ် ဒီးဖံနဂဲၤဆၢဂီၤလီၤလဲၣ် မံအီၤဘဲးဘဲးဧၢ, တၢ်တဲဒိးလၢနလဲၤလၢခုးပူၤသံၣ်ပူၤဒီး ဖဲန့ၣ်ဝံၤဒီးအဖံတဲဒၣ် အတၢ်လံၤ ဖံဆိကမိၣ်ဒီးဖံကလဲၤပိာ်နခံဧါ, ဖံအိၣ်လၢဟံၣ်ယဲၢ်ပှၢ်ဖံအိၣ်တမုာ်, တၢ်တဲလၢပှၤသူၣ်က့သးပှၢ်သ့ၣ်ဝဲန့ၣ် အဝဲဒၣ်မၤညီနုၢ်ဒီးဝံၤဒီး အိၣ်ကလီလၢဟံၣ်ယဲၢ်န့ၣ်မ့ၢ်အိၣ်တမုာ်တရီယံဘၣ်တၢ်တဲဝဲဒၣ်, ဖဲဝံၤဒီးကၠီဒိၣ်ဒီးအဖံတဲအီၤလၢ သးအိၣ်လၢဟံၣ်သးအိၣ်တမုာ်အဃိန့ၣ် သးကလဲၤပိာ်နခံမး, ဖဲန့ၣ်ဝံၤကၠီဒိၣ်ဒီးမၤတဘၣ်ဒီး ကၠီဒိၣ်တဲဒၣ် ဒီးဖံသ့ၣ်ညါကွၢ်လၢနၤနမ့ၢ်အဲၣ်ဒိးလဲၤလဲၤယါ, ဖဲအဝဲသ့ၣ်ဒီးဖံလံၤခဲန့ၣ် အီၣ်မ့ၤအီထံဘျီဒီး ဘိၣ်ထီၣ်ဒၣ်ဒီးမ့ၤဘိၣ်တဂၤတဘိၣ် ဝံၤဘျီန့ၣ်နီၤ တုၤလၢမုၢ်ဝါထီၣ်ထံလီၤခီၣ်ထံးမျၢ်မျၢ်မျၢ်ဝံၤန့ၣ် တၢ်တဲဒၣ်နီၤ, ကၠီဒိၣ်ဒီးအဖံဒီးလဲၤဝဲဒၣ်လၢကၠီဝါဟံၣ်န့ၣ်, လဲၤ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  မ့မ့ၢ်လၢကၠီဒိၣ်န့ၣ် ကိးဒၣ်ဝဲကၠီဝါ ဂဲၤထီၣ်လံဧါ, ဖဲကၠီဝါတဲဒၣ် ခွါဘၣ်လၢအီၣ်မ့ၤခဲအံၤလီၤဒီး အဃိန့ၣ် အိၣ်ခိးသးယဲၢ်သၢ, ဖဲန့ၣ်ဝံၤဒီး ဒီး ကၠီဝါတဲဒၣ်ဒီး ဟဲထီၣ်အိၣ်ခိးသးလၢဟံၣ်ပူၤသၢ, ဖဲန့ၣ်ဝံၤဒီး ကၠီဒိၣ်ဒီးအဖံန့ၣ် လဲၤထီၣ်အိၣ်ခိးဝဲဒၣ်ကၠီဝါန့ၣ်, အိၣ်ခိးဒၣ်ဘျီဒီး မ့မ့ၢ်လၢကၠီဒိၣ်အမိၢ်ပၢ်ကိးဝဲဒၣ်ဒီး ဖံအီၣ်မ့ၤဒီးသးယါ, ဖဲဖံန့ၣ်တဲဒၣ် သးအီၣ်မ့ၤဝံၤလဲၣ် အီၣ်ဆိနၤ, ဖဲန့ၣ်ဝံၤဒီး အဝဲဒၣ် ကၠီဒိၣ် ကၠီဝါမိၢ်ပၢ်တဲမး ကၠီဝါမိၢ်ပၢ်န့ၣ် အီၣ်ဝဲဒၣ်မ့ၤ အီၣ်ဝဲဒၣ်ထံ အီၣ်ဝဲဒၣ်မ့ၤဝံၤ ဘိၣ်ထီၣ်မ့ၤဘိၣ်တဂၤဘိၣ်အံၤဘျီဒီး ကတဲာ်ကတီၤသးကၠီဒီးတဘျုးတၢ်ယၤဒီး မီၤကျိမီၤခွးမး, ဖဲန့ၣ်ဝံၤဒီး အဝဲဒၣ်တဲဒၣ်ကဲ ပလဲၤအီၤ, ဖဲအဝဲသ့ၣ်သၢဂၤလွံၢ်ဂၤန့ၣ် လဲၤဝဲဒၣ်နီၤ တၢ်တဲဒၣ် လဲၤလဲၤလဲၤဒီးပှၢ်အဝဲသ့ၣ်လဲၤမၤအီၣ်ခုးဒုးဘၣ်လဲၤတတီၤဖိယဲၢ်နီၤ, ဘၣ်လဲၤထီၣ်ဒီးကစၢၢ်ဖးထီတလူၢ်န့ၣ်, အဝဲဒၣ်လဲၤ လဲၤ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 ပှၢ်နီၤ လဲၤထီၣ်ဒီးကစၢၢ်န့ၣ် တသ့ၣ်ညါတၢ်ဘှံးတၢ်တီၤသးဘၣ်နီၤ, အဝဲသ့ၣ်လဲၤတခီခီ တဲသကိးတၢ်တခီခီနီၤ, ဘၣ်ဒီးလဲၤဘၣ်ဒီးဒဲးအီၣ်ဒီးတၢ်ဒီးတၢ်လၢလၢကျဲ, ဟဲမဲထီၣ်လၢကျဲဂုာ်ကျဲပှၤမး ဒီးဒၣ်ကလဲၤအံၣ်ထီၣ်ဒၣ်လၢမ့ၢ်လဲၤတုၤဝဲဒၣ်လၢ ဒဲးယဲန့ၣ်မး, အဝဲဒၣ်လဲၤတခီခီ ဒဲးအီၣ်တၢ်တခီခီဒီး တဲသကိးတၢ်ဒီးသူၣ်ဝံၣ်သးဆၢတၢ်န့ၣ်မုာ်မးနီၤ တၢ်တဲဝဲဒၣ်, အဝဲဒၣ်လဲၤလဲၤလဲၤဝံၤဒီး ပမ့ၢ်တဲလၢတၢ်ကတိၤန့ၣ်န့ၣ် အဝဲဒၣ်လဲၤထီၣ်ဝဲဒၣ်တုၤနီၤ, လဲၤဝဲဒၣ်တုၤလၢခုးဝံၤဒီးပှၢ်ဖဲန့ၣ်ဝံၤဒီး အဝဲသ့ၣ် လဲၤက့ၤဝဲဒၣ်လၢတဂၤကစၢ်ခုးယါနီၤ, နကဲအဝဲသ့ၣ်ခံဂၤန့ၣ် ခုးဒုးဘူးလိာ်သးလီၤ, နကွၢ်ကၠိလိာ်သးဒုးဖျါလီၤ, နမ့ၢ်ကိးကၠိလိာ်သးသ့ၣ်ဟူလီၤ, မ့မ့ၢ်လၢကၠီၤဒိၣ်န့ၣ် အဝဲဒၣ်လဲၤတုၤဝဲဒၣ်လၢခုးဝံၤဒီး ပာ်လီၤဝဲဒၣ်ကုအဃ့အကွါဘီကဆူသ့ၣ်တဖၣ်န့ၣ်ဝံၤဒီး အဝဲဒၣ်ကသူၣ်အီၣ်ဖျါထီၣ်ဒၣ်ယဲနီၤ, ဖဲအဝဲဒၣ်လဲၤလီၤဒၣ်လၢအဒဲခီၣ်ထံးတစဲး တၢ်တဲဝဲဒၣ်, လဲၤလီၤဒၣ်လၢအဒဲခီၣ်ထံးတစဲးဝံၤ အဝဲစးထီၣ်ဖျးဝဲဒၣ်ဟီၣ်ခိၣ်ဟီၣ်ဒံနီၤ, ဝံၤဒီးကျီပျီဝဲဒၣ်နီၣ်သ့ၣ်တဖၣ်န့ၣ်ဝံၤဒီး စးထီၣ်သူၣ်လီၤ ဒ်သိးကျီကဘုးဝဲဒၣ်ဟီၣ်ခိၣ်သ့ၣ်တဖၣ်နီၤ, စးထီၣ်သူၣ်လီၤဝဲဒၣ်တၢ်ချံယါနီၤ, ဒ်သိးကသူၣ်လီၤဝဲဒၣ် သဘၣ်ဒီသ့ၣ်ယါနီၤ, လူၢ်ခ့ဒီအကယဲၢ်မ့ၢ်ပှၤကညီတၢ်အီၣ်တၢ်အီလၢဘၣ်ဃးတၢ်ဒိးတၢ်လၣ်န့ၣ်နီၤ, လၢပှၤသူၣ်အီၣ်ဝဲသ့ၣ်တဖၣ်န့ၣ်, ဖဲန့ၣ်ဝံၤဒီးကၠီၤဒိၣ်န့ၣ် အဝဲဒၣ်သူၣ်အီၣ်ဝဲဒၣ်ဘှဲဘှဲနီၤ, မၤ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 ဒၣ်တုၤလၢမုၢ်ထူၣ်ထီၣ်ဝံၤဒီးပှၢ်နီၤ, အဝဲသ့ၣ်ဒီဖဲလံၤခံဂၤန့ၣ်ဒီး ဟဲက့ၤလၢဒဲလံ, ဟဲက့ၤလၢဒဲဝံၤဘှၣ်လီၤမ့ၤဘိထံဘိဝံၤဒီးအီၣ်သကွဲးဒၣ်န့ၣ်နီၤ, တၢ်တဲဒၣ်အဝဲသ့ၣ်အီၣ်သကွဲးဒၣ်န့ၣ် အီၣ်သကွဲးဒၣ်မုာ်မးနီၤ, တၢ်တဲဒၣ် အဝဲသ့ၣ်ခံဂၤန့ၣ် အီၣ်သကွဲးဒၣ်န့ၣ် အီၣ်သကွဲးဒၣ်ဖဲန့ၣ် ဘှဲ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 ဒီး အဝဲဒၣ်စးထီၣ်မၤကဒီးဒၣ်ဖဲဒၣ်မး ကျီနီၣ်ဖျါမံၤ မၤမၤမၤတုၤလၢဟါလီၤခီနီၤ, တၢ်တဲဒၣ် တုၤလၢဟါလီၤခီဝံၤ အဝဲသ့ၣ်ဒီဖဲလံၤခံဂၤန့ၣ် ဟဲက့ၤလံနီၤ, ဟဲက့ၤဟဲက့ၤဟဲက့ၤဝံၤဒီး ဟဲက့ၤတိၢ်နီၣ်လိာ်သးဒီးကၠီၤဝါမိၢ်ပၢ်န့ၣ် တဲဒၣ်အါ ဟဲက့ၤလံဧါ တၢ်ဖံ တၢ်လံၤ ဖဲန့ၣ်ဝံၤအဝဲသ့ၣ်တဲဒၣ် အၢ ဟဲက့ၤလံတဘျီယဲ, ဖဲအဝဲသ့ၣ်က့ၤသကွဲးဒၣ်နီၤ, က့ၤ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 ဝံၤက့ၤဝဲဒၣ်တုၤလၢဟံၣ်နီၤ, ဖဲန့ၣ်ဝံၤအဝဲသ့ၣ်မၤဝဲဒၣ် တနံၤနံၤတသီသီ တနံၤနံၤတသီသီဝံၤဒီး ပမ့ၢ်တဲတၢ်ဆၢကတီၢ်တၢ်အိၣ်သးသ့ၣ်တဖၣ်န့ၣ် လဲၤပူၤကွံာ်လံနီၤ, လဲၤပူၤကွံာ်တသီတသီဝံၤဒီးပှၢ်နီၤ, တုၤဃီၤလၢ အဝဲဒၣ်ပှၤကူးဘူကဟုဝံၤလီၤဝံၤဒီး တၢ်ဖံးတၢ်မၤတအိၣ်လၢၤဘၣ်နီၤ, ဖဲန့ၣ်ဝံၤဒီး ကၠီၤဝါဒီးကၠီၤဒိၣ်ခံဂၤန့ၣ် ပာ်လီၤသးလၢကလဲၤဃုခးအီၣ်ဒၣ်ယဲနီၤ, တဲဒၣ် အဝဲသ့ၣ်ဘၣ်တနံၤန့ၣ် ကၠီၤဒိၣ်ဒီးလဲၤဟးဝဲဒၣ်လၢကၠီၤဝါဟံၣ်, ဟးလၢကၠီၤဝါဟံၣ်ဝံၤဒီး အဝဲဒၣ်လဲၤကိးဒၣ်ဝဲ ကၠီၤဝါ အိၣ်ယၤ, ဖဲန့ၣ်ဝံၤဒီးကၠီၤဝါတဲအီၤ အါ အိၣ်နၤဒိၣ် ဟဲထီၣ်လၢဟံၣ်, ဖဲန့ၣ်ဝံၤဒီးကၠီၤဒိၣ်န့ၣ် ထီၣ်ဝဲဒၣ်လၢကၠီၤဝါဟံၣ်န့ၣ်, ဖဲန့ၣ်ဝံၤဒီးကၠီၤဝါန့ၣ်တဲဒၣ်အါ ခွါ နဟးလၢသးအိၣ်တဘျီညါ မ့ၢ်တၢ်ဂ့ၢ်တၢ်ကျိၤလီၤတိၢ်လၢဆီလၢဂၤအိၣ်မံၤမံၤဒ်မ့ၢ်ဝဲလဲၣ်, တထံၣ်မးနဟဲလၢသးအိၣ်တတြီဒီး အါလၢသးဘၣ်လဲၤတခီတၢၢ်ဒီး ပတဲဒၣ်, ဖဲကၠီၤဒိၣ်ကွၢ်ဝဲဒၣ်ကၠီၤဝါမ့ၢ် အါ နတဲတြီလဲၤလဲၤ ပဟဲအိၣ်ကွၢ်ဒီးမမါအံၤလီၤ, အါ တမ့ၢ်သးဟဲလၢနအိၣ်ဘျီညါ တၢ်တဲနၤ, မ့ၢ်နဆိကမိၣ်ဆိကမးယၤလဲၣ် လၢခုးပူၤသံၣ်ပူၤဒီးတၢ်ဖံးတၢ်မၤတအိၣ်လၢၤဘၣ်, အဃိန့ၣ်ဒီး ပလဲၤဃုခးအီၣ်ဒၣ်ဧါ, ဖဲန့ၣ်ဘျီန့ၣ်နီၤ မ့မ့ၢ်လၢကၠီၤဝါန့ၣ် အဝဲဒၣ်နၢ်ဟူဝဲဒၣ်လၢကၠီၤဒိၣ်တဲန့ၣ် ဝဲတဲဒၣ် အါဒိၣ် မ့ၢ်ဘၣ်လဲၤဃုခးအီၣ်ဒၣ်ဒီး လဲၤဃုခးအီၣ်ဒၣ်ယါနီၤ အိၣ်လၢဟံၣ်ပူၤသ့ၣ် တၢ်ဖံးတၢ်မၤတအိၣ်ယံၤဘၣ်အဃိန့ၣ် တၢ်ကၢၣ်တၢ်ကျိၤဒၣ်အဃိန့ၣ် ပလဲၤဟးဃုခးအီၣ်လိာ်ကွဲဒီးဒၣ်ယါ, ဒီးဖဲန့ၣ်ဝံၤဒီး ကၠီၤဝါတဲဒၣ်အါ ကလဲၤဃုခးအီၣ်ဒၣ်မ့ၢ်အိၣ်ဒၣ်လီၤ ပလ့မုၢ်လ့ကွၢ်ဒီးတၢ်အံၤ ဟးဃုခးအီၣ်ဒၣ်ဘၣ်န့ၢ်ဝဲလဲၣ်, အိၣ်လီၤဘၣ်လဲၤခးအီၣ်ထိၣ် ဖိလံၤဖိပံတန့ၢ်ပံ dollar ဒီး ဖဲန့ၣ်ဝံၤဒီး ကၠီၤဒိၣ်တဲအီၤဒီး မုၢ်ကဲကီးဒီးလၢနပၢ်အကျိပဲပျိၢ်ခိၣ်န့ၣ်မး နလဲၤဃ့ကၠီၤဒၣ်ဒ့ၣ်ဝဲယါ, ဖဲန့ၣ်ဝံၤဒီး မ့မ့ၢ်လၢကၠီၤဝါခးကျိတသ့ဘၣ်ဒၣ်တဲဒၣ် မ့မ့ၢ်လၢကၠီၤဒိၣ်န့ၣ်ခးကျိသ့, ဖဲဝံၤတဲဒၣ်သ့ၣ်ညါဘၣ်ဒီး သးဘၣ်ခိးလၢ သးပၢ် ခဲအံၤသးပၢ်တအိၣ်လၢဟံၣ်ဒီး သးပၢ်လဲၤလီၤလၢဒူပူၤသဝီပူၤအဃိန့ၣ် သးပၢ်လဲၤလီၤလၢဒူပူၤသဝီပူၤ မ့ၢ်ဟဲက့ၤမးသးကစးစၢ်အီၤသုနီၤ, သးကစးစၢ် ပလဲၤဃ့ကၠီၤစၢ် ပလဲၤပိၢ်အပဲပျိၢ်မး မ့ၢ်အဲၣ်ဝဲဒီးပလဲၤကၠီၤအပဲပျိၢ်ယါနီၤ, ဖဲန့ၣ်ဝံၤဒီး အၢ ကၠီၤဒိၣ်တဲ အၢ ဒီးကန့ၣ်သု အဃိန့ၣ် နပၢ်မ့ၢ်အဲၣ်ဒီး နလဲၤတဲကျၢၤသးသုနီၤ, နပၢ်မ့ၢ်တအဲၣ်ဘၣ်ဒီး ပလဲၤကၠီၤလီၤပလ့ကွၢ်ဒီး ပဟးဃုခးအီၣ်ဒၣ်ဖဲအဘူးဒီးဒူပူၤသဝီပူၤယါ, ဖဲန့ၣ်ဝံၤဝဲတဲလိာ်သးဒၣ်ဘၣ်နၢ်ဘၣ်နၢ်ဝံၤဒီး ကၠီၤဒိၣ်တဲဒၣ် အၢ မ့ၢ်ကန့ၣ်ဒီးသးက့ၤဆိလီၤနီၤ, အဃိန့ၣ် ဒီးနပၢ်မ့ၢ်ဟဲက့ၤဒီး နစးနပၢ်ဒီး နပၢ်မ့ၢ်အဲၣ်ဒီး လဲၤတဲကျၢၤသးသုနီၤ, ဖဲန့ၣ်ဝံၤဒီး အၢ ကၠီၤဒိၣ်တဲအီၤ အၢ မ့ၢ်ကန့ၣ်ဘၣ်နီတမံၤ သးကလဲၤတဲကျၢၤဒၣ်ဝဲနၤ, ဖဲန့ၣ်ဝံၤဒီး ပမ့ၢ်တဲလၢတၢ်ကတိၤဧါလၢနီၤ ကၠီၤဒိၣ်န့ၣ် အဝဲဒၣ်စံၣ်လီၤဝဲဒၣ်လၢကၠီၤဝါဒီးခီၣ်ထံးဝံၤဒီး ကၠီၤဒိၣ်န့ၣ်ဟဲက့ၤနီၤ, ကၠီၤဒိၣ်ဟဲက့ၤတတီၤဖိဝံၤဒီး ပှၢ်မ့မ့ၢ်လၢကၠီၤဝါပၢ်န့ၣ် ဟဲက့ၤဖျိထီၣ်အံၤလီၤ. ကၠီၤဝါပၢ်ဟဲက့ၤဖျိထီၣ်ဝံၤဒီး ကၠီၤဝါန့ၣ် ကွၢ်ဃီၤဝဲဒၣ်ပၢ်မး တဲဒၣ်ဝဲ ပၢ်ဧၢ ပၢ်ဟဲက့ၤထီၣ်လံ သးတဲနၤတၢ်မံၤနၤ, ဖဲဝံၤပၢ်တဲဟးဒီး နဘၣ်မတၤလဲၣ် ကိးဘျီကိးဘျီ နတအဲၣ်ဒိးတဲအါဒီးသးတဘျီညါ နကိးလၢသးမ့ၢ်ဘၣ်မံၤအီၤ ပကွၢ်, ဖဲန့ၣ်ဝံၤဒီး အဝဲကွၢ်ထီၣ်ဒၣ်ပၢ်မ့ၢ် ပၢ်မ့ၢ်ဘၣ်, သးဒီးသးကၠီၤဒိၣ်အံၤ သးဆိကမိၣ်ပကလဲၤဟးဃုခးအီၣ်လိာ်ကွဲဒီးဒၣ်ယါနီၤ, အဃိန့ၣ်ဒုး ပအိၣ်ဒၣ်လီၤပလ့ကွၢ်ဒီး ပမ့ၢ်လဲၤဃုခးထီၣ်ဒီး တၢ်န့ၢ်နီတမံၤဝဲလဲၣ်ပၢ်, အဃိန့ၣ်ဒုး နဆိကမိၣ်ဆိကမးယါလဲၣ် သးကလဲၤကၠီၤနပဲပျိခိၣ်န့ၣ်, ဖဲန့ၣ်ဝံၤပၢ်တဲအီၤ နကလဲၤကၠီၤပၢ်ပဲပျိန့ၣ်မ့ၢ်လံ နခးကျိတသ့, ဒီးခးကျိတသ့သ့ၣ် ကၠီၤဒိၣ်ခးဝဲသ့လီၤဒီးပၢ်, အဃိန့ၣ် တၢ်ကလဲၤကၠီၤတၢ်မ့ၢ်န့ၣ်အဲၣ်ယါ, သ့ၣ်ညါဘီဒီးအပၢ်ဆိကမိၣ် သ့ၣ်ညါ ဒီးနမ့ၢ်လဲၤကၠီဒီးလဲၤကၠီယါ, ဖဲန့ၣ်ဘီဒီး အပၢ်တဲအီၤဒီး နမ့ၢ်လဲၤကၠီဒီး အီၣ်ထူးပျီဆိအီၤသုနီၤ, အီၣ်ထူးပျီမၤကဆှဲကဆှီ, နလဲၤခးကျိမ့ၢ်ဘီဒီး နဘၣ်ထူးပျီမး အဝဲတဲဒၣ်အပၢ်, အပၢ်တဲအီၤမး မ့တမ့ၢ်ဘၣ်ဒီး ကျိလၢနခးမ့ၢ်ဘီဒီး နမ့ၢ်တထူးပျီန့ၣ် ကဲအထီၣ်အံၣ်ညီမးနီၤ, အပၢ်တဲအီၤန့ၣ်ဘီဒီး တဲဒၣ်အပၢ်ဘၣ်နီတမံၤ တၢ်ကန့ၣ်သးမၤလၢပြးလီၤ, ဖဲအပၢ်တဲဒၣ် ဒီးမ့ၢ်ကန့ၣ်ဒုးသးဘၣ်လဲၤတဲကျၢၤဝဲဒၣ်သးခွါကၠီၤဒိၣ်ကဲသု, လၢတၢ်တဲကျၢၤမး လၢသးစံးဝဲဒၣ်သးပၢ်မ့ၢ်အဲၣ်ဒီး သးကလဲၤတဲကျၢၤမး အဃိန့ၣ်ဒုးသးကလဲၤတဲကျၢၤအပၢ်, အပၢ်တဲအီၤ ဒီးနမ့ၢ်လဲၤလဲၤ ဖဲန့ၣ်ဘီဒီး ကၠီၤဝါန့ၣ် အဝဲဒၣ်စံၣ်လီၤဝဲဒၣ်လၢ ဒၢးခီၣ်ထံးဘီဒီး လဲၤဝဲဒၣ်လၢကၠီၤဒိၣ်ဟံၣ်န့ၣ်, လဲၤလဲၤလဲၤ ကိးဝဲဒၣ်အဝဲခွါကၠီၤဒိၣ် နအိၣ်ယၤ, ဖဲန့ၣ်ဘီဒီးခွါကၠီၤဒိၣ် ပၢ်လၢအိၣ်လၢဟံၣ်လီၢ်ခံ တၢ်တဲဝဲဒၣ်ဝဲဒၣ်ထူးပျီသပၢၤသ့ၣ်ဧါနီၤ, အဝဲတဲဒၣ် အိၣ်ဝဲခွါဟဲထီၣ်လံပူၤဘၣ်လၢဘံစံးကဲးဒီး ဘၣ်လၢတချုးဘၣ်ကဲးမး ဘၣ်လၢထူးပျီဝဲဒၣ်သပၢၤအီၤဒီးကဲ, ဖဲန့ၣ်ဘီဒီးတဲအါဘၣ်နီတမံၤ အသးဟဲလၢနအိၣ်သးဟဲတဲကျၢၤလီၤနၤလီၤ သးပၢ်အဲၣ်လီၤလၢသးကလဲၤကၠီၤဝဲဒၣ်ပဲကျိန့ၣ် နခးကျိသ့လီၤမ့ၢ်ဧါ, မ့မ့ၢ်သးဒုးသးခးသ့ဘၣ်, အဃိန့ၣ်ဒုး ပကလဲၤဆံးလဲၣ်, ဖဲဘီဒီးခွါကၠီၤဒိၣ်တဲဒၣ် ဒီးသ့ၣ်ညါမ့ၢ်ဘၣ်လဲၤပလဲၤယၤခဲမုၢ်ဆ့ၣ်ညါဒီး တၢ်ဖံးတၢ်မၤတအိၣ်ယံၣ်ဘၣ် ပလဲၤဟးပၠၢၣ်ဒီးလၢပှၢ် မ့တမ့ၢ်ဘၣ်ဒီး ပလဲၤကၠီၤဒီးဟုဘ့ၣ်ဟုသး ပလဲၤမံတသီအခံသီန့ၣ်မး အဝဲတဲလီၤသးဒၣ်အံၤန့ၣ်, ဖဲန့ၣ်ဘီဒီး ကွၢ်လီၤသးမ့ၢ်ဘၣ်နၢ်ဘၣ်နၢ်ဘီဒီးတဲကဲဒ်နၤ မ့မ့ၢ်န့ၣ် ပလဲၤမံတသီအခံသီမး ပလဲၤဟးကသုၣ်ကသီလိာ်, အဃိန့ၣ် ပလဲၤကၠီၤဒီးဟုဘ့ၣ်ဟုသး ပလဲၤဖီတၢ်လၢ ခ့ပူၤပှၢ်ပူၤညါန့ၣ် ပှၢ်ပီၣ်ဘဲတံၢ်အဝဲတ့ၢ်တဲလီၤသး, ဒီးဖဲန့ၣ်ဘီဒီး ကၠီၤဝါတဲဒၣ် ဒီးခွါမ့ၢ်ကန့ၣ်ဒုးသးက့ၤဆိပာ်သုနီၤ, အဃိန့ၣ် ပထံၣ်လိာ်သးလၢခဲဂီၤသု, ဖဲန့ၣ်ဘီဒီး ကၠီၤဝါန့ၣ်စံၣ်လီၤဝဲဒၣ်လၢကၠီၤဒိၣ်အဒၢးခီၣ်ထံးဘီဒီး ကၠီၤဝါန့ၣ်ဟဲက့ၤ, ကၠီၤဝါန့ၣ်ဟဲက့ၤဘီတဲဝဲဒၣ်ပၢ်ပၢ်ဧၢနီၤ, ခဲမုၢ်ဆ့ၣ်ဒီးသးမ့ၢ်လဲၤဃုခးအီၣ်တၢ်ဒီး သးဘၣ်လဲၤမံတသီခံသီသုနီၤ လၢတၢ်ဖံးတၢ်မၤဒီးလၢပူၤသဝီပူၤဒီးတၢ်တအိၣ်နီတမံၤလၢၤဒီး ဘၣ်ဃးလၢခူပူၤသံၣ်ပူၤသံၣ်ဖီဒီး နမၤဝံၤလၢကၠီပျီလံဒီး အဃိန့ၣ်ဒုး သးဆိကမိၣ်သးကလဲၤမံပၠၢၣ်ဒီးလၢပှၢ်ပူၤတနၤခံနၤမး လဲၤအီၣ်သကိး လဲၤအီၣ်သကိး မ့ၢ်နအဲၣ်ယၤဘၣ် ဖဲန့ၣ်ပၢ်တဲအီၤ အပၢ်န့ၣ်ကွၢ်ဒၣ် အဖိခွါဒီးဖိသၣ်ခွါယံာ်လံ အဃိန့ၣ်ဒုးတတြီလၢၤဘၣ် တဲဒၣ်ဒီး ဖိခွါနမ့ၢ်ဘၣ်သးလဲၤလဲၤလဲၤယၤ အဝဲဒၣ်တဲဝဲဒၣ်အဖိခွါန့ၣ်, ဖဲန့ၣ်ဘီဒီး အဖိခွါန့ၣ်ပှၢ်နီၤ, အဝဲအပၢ်န့ၣ်လဲၤလၢ လဲၤက့ၤဝဲလၢအဒၢးခါပူၤဘီဒီး လၢတၢ်ကၠီနီၢ်ခိၣ်န့ၣ် ထုးထီၣ်ဒၣ်ဒီး ပဲပျိၢ်ဒ်သိးဘျါအံၣ်သ့ၣ်ဝဲန့ၣ်မး, အဝဲဟဲကၠီၤန့ၢ်အဖိခွါအံၤ ဖိခွါ ခးကျိဒီးခးမူၤနီၣ်ယဲအီၤ ကွၢ်ကဘၣ်လီၤသုသးအီၤ အဝဲတဲလီၤသးဒၣ်အံၤန့ၣ်ဘီဒီး ပမ့ၢ်တဲလၢတၢ်ကတိၤလၢၤဝဲအပၢ်တဲအီၤ ဒီးနမ့ၢ်လဲၤဒီး လဲၤမူၤလဲၤနီၣ်ယဲအီၤ အမၤတြီ ဘၣ်ဃးလၢခ့ဒိၣ်ပှၢ်ဒိၣ်န့ၣ် တဘၣ်လဲၤယီၢ်လီၤတဂ့ၤ အပၢ်တဲအီၤယဲန့ၣ်, အဝဲအၢၣ်လီၤဝဲဒၣ်အပၢ်န့ၣ် ဖဲန့ၣ်ဘီဒီး ကၠီၤဝါန့ၣ် ကတဲာ်ကတီၤထီၣ်ဝဲဒၣ်တၢ်ယါနီၤ တၢ်တဲဒၣ်, ကတဲာ်ကတီၤထီၣ်အထၢၣ်အမီဟုဘ့ၣ်ဟုသးယါနီၤ, ကတဲာ်ကတီၤထီၣ်ဝံၤဘီဒီး ပကတဲလၢအချ့လီၤနီၤ ဟါလီၤခီလံနီၤ ဟါလီၤခီဘီဒီး အဝဲသ့ၣ်န့ၣ်မံလံနီၤ, တုၤလၢမုၢ်ဝါထီၣ်ဖဲဆီအိၣ်တၢတဝီန့ၣ် ပှ့ၢ်အဝဲသ့ၣ် ဂဲၤဆၢထၢၣ်ဖီတုၤလၢဘီဒီး မ့မ့ၢ်လၢကၠီၤဒိၣ်န့ၣ် အဝဲဒၣ်တဲကျၢၤအဖံလီၤန့ၣ် ယသးပ့ၤနီၣ်တဲက့ၤ, အဝဲတဲကျၢၤအဖံလၢကလဲၤက့ၤက့ၤတၢ်ဘီဒီး လၢမုၢ်ဝါထီၣ်ဆီအိၣ်တၢတဝီန့ၣ် ပှၢ်နီၤ အဝဲဒၣ်ဂဲၤဆၢလံ, ဂဲၤဆၢထၢၣ်ဖီအီၣ်တ့ၤအီၣ်တၢ်ယါနီၤ တၢ်တဲဝဲဒၣ်, ဖီအီၣ်တ့ၤအီၣ်တၢ်တုၤလၢဆီအိၣ်ခံဝီဘီဒီး အဖံန့ၣ်ဂဲၤဆၢလံလီၤ, ဖံန့ၣ်ဂဲၤဆၢထၢၣ်, ဘီဒီးတဲဒၣ်ဒီးတၢ်လံၤနကလဲၤလီၤ, တဲဒၣ်ဖံ, သးအီၣ်မ့ၤအီထံမ့ၢ်ဝံၤမးသးကလဲၤ ခီလၢမုၢ်မ့ၢ်ဝါထီၣ်ထံၣ်လီၤခီၣ်ထံးမးသးလဲၤမး, ဖဲဝံၤဒီးအဝဲသ့ၣ်တဲဒၣ်ဒီးအဖံအီၤ ဖံတဲအီၤတၢ်လံၤဧၢ, မ့ၢ်လဲၤဒီးလဲၤမူၤလဲၤနီၣ်ယဲ တၢ်လၢခ့ပူၤပှၢ်ပူၤန့ၣ် တၢ်တဂ့ၤတၢ်တဝါအိၣ်လီၤနီၤ တၢ်ဆၣ်ဖိကီၢ်ဖိလၢအဒူအဃိဧါနီၤ, ဒ်သိးလၢအဝံအနါတၢ်တဂ့ၤတၢ်တဝါန့ၣ် အိၣ်ဒီဒူၣ်အဃိန့ၣ် လဲၤဒီးလဲၤကွၢ်ယဲနီၤ လဲၤဖဲအဘူးလီၤကဲလီၤ, ဖဲအဝဲအဖံမၢလီၤယဲန့ၣ်ဘီဒီး ပတဲဒၣ်ဖံသးလဲၤလီၤဘူးလီၤ, ဒ်သိးသးလဲၤညီနုၢ်အသိးမး, ဖဲဝံၤဒီးအဝဲ တဲအဖံယဲန့ၣ်ဘီ အီၣ်မ့ၤဝံၤဒီး ဘိၣ်ထီၣ်ဒီးဟုဘ့ၣ်ဟုသးကကနၤဂ့ၤဘီဒီး ဒီးတၢ်တိၢ်တၢ်ဒံးနီၤ တုၤလၢမုၢ်ဝါထီၣ်ထံၣ်လီၤခီၣ်ထံးဘီဒီး ကၠီၤဒိၣ်န့ၣ် တဲဒၣ်ဖံသးကလဲၤလီၤနီၤ, ဖဲဖံတဲအီၤဒီး လဲၤဒီးလဲၤဂ့ၤဂ့ၤလဲၤဝါဝါ, ဖဲဝံၤဒီး ကၠီၤဒိၣ်န့ၣ် အဝဲဒၣ်စံၣ်လီၤဝဲဒၣ်လၢအဒၢးခီၣ်ထံးနီၤ တၢ်တဲဒၣ်, စံၣ်လီၤလၢအဒၢးခီၣ်ထံးဘီဒီး အဝဲဒၣ်လဲၤလၢကၠီၤဝါဟံၣ်န့ၣ် လဲၤကိးဒၣ်ဝဲကၠီၤဝါ လဲၤဒံးဧါ, ဖဲကၠီၤဝါတဲဒၣ်အအိၣ်ခိးနၤလဲၣ်, ဖဲန့ၣ်ဝံၤဒီး အဝဲသ့ၣ်ခံဂၤန့ၣ် စံၣ်လီၤနီၤ စံၣ်လီၤဘီဒီး မ့မ့ၢ်လၢကၠီၤဝါန့ၣ် အဖဲစံၣ်လီၤခါန့ၣ် အမိၢ်အပၢ်တဲအီၤ, ဖိခွါဧၢ လဲၤဒီး ကကွၢ်ထွဲလီၤကီၢ်သုသးယဲ ကနၣ်လီၤသုသးကလုၢ်ဒီး လဲၤဖဲအဘူးလီၤ သုမ့ၢ်လဲၤဒၣ်န့ၣ်, တဲဒၣ်မိၢ်ဘၣ်နီတမံၤ သးလဲၤဖဲအဘူးလီၤ, ဖဲဝံၤဒီး ကၠီၤဝါဒီးကၠီၤဒိၣ်န့ၣ် အဝဲဒၣ်ပိာ်ထီၣ်ဝဲဒၣ် လဲၤဒၣ်လၢဒူသဝီခိၣ်ထိးလၢပှၢ်ကနၢၣ်ထံတပၤန့ၣ် ဖဲဝံၤဝဲဒၣ်လဲၤဝဲဒၣ်န့ၣ် တၢ်တဲဒၣ် အဝဲဒၣ်လဲၤဝဲဒၣ်, လဲၤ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 နီၤ အဝဲသ့ၣ်ခံဂၤန့ၣ်ဒုးတၢ်တဲဝဲဒၣ် အဝဲတသ့ၣ်န့ၣ် တကဲဝဲဒၣ်မူၤဆိဘၣ်နီၤ, အဝဲသ့ၣ်ဟးဃုခးဝဲဒၣ် တနံၣ်မးခံဘျီသၢဘျီလီၤ, ဖဲန့ၣ်ဝံၤဒီး တၢ်တဲဒၣ်အဝဲသ့ၣ်ခံဂၤန့ၣ် လဲၤလီၤဒၣ်လၢပှၢ်ပူၤန့ၣ် ဘၣ်ဃးလၢပှၢ်တၢ်အိၣ်သးဂ့ၢ်အကျိၤသ့ၣ်တဖၣ်န့ၣ် အဝဲတသ့ၣ်ညါဘၣ်နီၤ, အဝဲဒၣ်လဲၤဝဲဒၣ်န့ၣ် အ့ၣ်ဒီးကွၢ်ဝဲဒၣ်ဒီး nature တၢ်အိၣ်သးဒီးဟးလၢ ဘၣ်ပၠးလၢဒူသပူၤသဝီပူၤန့ၣ် တၢ်ကိၢ်နီၤ. အဝဲလဲၤဝီၢ်လီၤလၢပှၢ်ပူၤန့ၣ် လီၤဂာ်လၢကလံၤဟဲအူမးကဖီကဖီ တၢ်ဘၣ်ဝဲသ့ၣ်မုာ်ဘၣ် တၢ်တဲဒၣ်. အဝဲသ့ၣ်လဲၤဝဲဒၣ်နီၤ ကွၢ်ဒၣ်အ့ၣ်အ့ၣ် ဒီးထိၣ်ဖိလံၤဖိသ့ၣ်ဘၣ်န့ၣ် ပှ့ၤသီမုာ်ဘၣ်နီၤ. အဝဲသ့ၣ်ဆိကမိၣ်ဝဲဒၣ် မ့မံလၢခံပူၤပှၢ်ပူၤဒီး ကနၣ်ဒီးထိၣ်ဖိလံၤဖိသ့ၣ်ဘၣ်န့ၣ် ကမဲာ်စံၣ်စိၤဒီး ကမုာ်ဆံးဒိၣ်လဲၣ်နီၤ. အဝဲသ့ၣ်တဲလီၤသးယါန့ၣ် တၢ်တဲဝဲဒၣ်. အဝဲသ့ၣ်တဲလီၤသးယါန့ၣ် အဝဲသ့ၣ်လဲၤတခီခီ တဲသကိးတၢ်တခီခီယါနီၤ တၢ်တဲဒၣ်ဝဲသ့ၣ်ခံဂၤန့ၣ် လဲၤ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 နီၤ တၢ်တဲဒၣ်. လဲၤခီခီတဲသကိးတၢ်တခီခီ လဲၤလဲၤလဲၤဝံၤဒီးပှၢ်နီၤ အဝဲသ့ၣ်လဲၤတုၤဒၣ်လၢထံကျိတဘိ, ထံကျိဖိတဘိန့ၣ် တဒိၣ်ဘၣ်တဆံးဘၣ်မး, ဘၣ်ဖဲနခီသ့ခီသ့န့ၣ် အဝဲဒၣ်ယွၤလီၤသီၣ်မးရ့ရ့ရ့ဒီးထိၣ်ဖိလံၤဖိပှ့ၤသီၣ်န့ၣ်. ဖဲန့ၣ်ဝံၤဒီး ကၠီၤဒိၣ်န့ၣ်တဲဒၣ်ကဲခွါ ပလဲၤအီၣ်မ့ၤလၢထံကျိပၤယါနီၤ ဒီးမုၢ်ထူၣ်ဒီးမုၢ်ထူၣ်ထီၣ်ယံာ်လံအဃိန့ၣ်ဒီး ပလဲၤ ပပှၢ်လီၤ ပမ့ၤဘိဒီး ပလဲၤအီၣ်သကိးဖဲညါနီၤ. ဒီးကွၢ်ဝဲလၢထံကျိအကၢၢ်န့ၣ် အိၣ်ဒီးနီၣ်တၢၢ်ဒိးအသိ သိဘိဒိးအဝဲကိးယဲလဲၣ်, ဟဲမဲထီၣ်မးဒီးက့ၤကူၣ်ဒိးသ့ၣ်နီၤ ဟဲမဲထီၣ်မးယါဖဲန့ၣ်. အဃိန့ၣ်ဒီး နဆိကမိၣ်ဆိကမးယါလဲၣ်နီၤ ပကလဲၤအီၣ်မ့ၤလၢန့ၣ်. ဖဲန့ၣ်ဝံၤဒီး ကၠီၤဒိၣ်ဒီးကၠီၤဝါခံဂၤန့ၣ် တဲလီၤသးဒၣ်ဘၣ်နၢ်ဘၣ်နၢ်ဝဲတဲဒၣ် ဒီးမ့ၢ်ဘၣ်လဲၤတလဲၤဧါ. ဖဲဝံၤကၠီၤဒိၣ်ဒီးကၠီၤဝါခံဂၤန့ၣ် အဝဲဒၣ်လဲၤဝဲဒၣ်န့ၣ်နီၤ တၢ်တဲဒၣ်. အဝဲဒၣ်လဲၤဝဲဒၣ်နီၤ, လဲၤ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 ဝဲဒၣ်တုၤလၢထံကျိခါန့ၣ် ကၢၢ်န့ၣ်ဝံၤဒီးပှၢ်နီၤ အဝဲသ့ၣ်သ့ဝဲဒၣ်စုအခီၣ်သ့ခုၣ်လီၤဘၣ်လီၤယါနီၤ ဘၣ်ပၠးလၢတၢ်ကိၢ်ဆါပၠးဖဲန့ၣ် ဒီးကပၢၤခးကနိခးဝဲသ့ခုၣ်လီၤသးဝဲအိၣ်ဘှံးအသးတတီၤဖိဝံၤဘၣ်မး. အဝဲသ့ၣ်ခံဂၤန့ၣ် ဘှၢ်လီၤဝဲဒၣ်မ့ၤဘိယါ တၢ်တဲဒၣ်. ဘှၢ်လီၤဝဲဒၣ်အမ့ၤဘိဝံၤဒီးပှၢ်နီၤ ဒဲးအီၣ်ဒီးတၢ်ဒိးတၢ်လၢ်ဖဲမဲထီၣ်ဖဲထံကျိပၤန့ၣ်. ဖဲဝံၤအီၣ်ဝဲဒၣ်ဒီးတၢ်တိၢ်တၢ်ဒံးန့ၣ် ပှၢ်တၢ်ဝံၣ်ဒီးဝံၣ်လီၤဆီယံၤနီၤ. ဖဲန့ၣ်ဝံၤဒီး ကၠီၤဒိၣ်ဒီးကၠီၤဝါခံဂၤန့ၣ် ကွၢ်လီၤသးမ့ၢ်တဲဒၣ် ဟးအီၣ်တၢ်ဟီတၢ်လၢခံပူၤပှၢ်ပူၤ ဝံၣ်ဝံၣ်ဝံၣ်တၢ်အံၤဝံၣ်ဖးလီၤဆီယါ အိၣ်လၢ ဒူပူၤသဝီပူၤဒီးအီၣ်ဒီးအီၣ်ကသူကဲအံၤဒီး အီၣ်ဒီးမၤသးလီၤဆီတစဲး ဟဲအီၣ်လၢပှၢ်ပူၤဒီးမၤသးဝံၣ်ဒိၣ်ထီၣ်တစဲး တၢ်အံၤတၢ်လၢ်. ဖဲဝံၤပသ့ၣ်ခံဂၤန့ၣ်တဲ ဒ်သိးကွၢ်လီၤသးမ့ၢ်တခီခီ တဲလီၤသးတၢ်တခီခီန့ၣ်. ဖဲန့ၣ်ဝံၤဒီး ကၠီၤဒိၣ်ဒီးကၠီၤဝါတဲဒၣ်ကဲ ပအီၣ်မ့ၤအီထံဝံၤလံ ပအိၣ်ဘှံးအိၣ်သါတီၤဖိဝံၤဒီး ပကဖျိကဒီးလီၤ. ဖဲအဝဲသ့ၣ်အီၣ်မ့ၤအီထံဝံၤ အိၣ်ဘှံးအိၣ်သါတီၤဖိဝံၤဒီး အဝဲသ့ၣ်ခံဂၤန့ၣ်နီၤ အဝဲဒၣ်လဲၤဝဲဒၣ်ပှၢ်တပှၢ်န့ၣ် အတၢ်တဲဒၣ်တၢ်ကီတၢ်ခဲတမၤသးနီတမံၤဘၣ်ဒံးဧါ. ပှၢ်တပှၢ်န့ၣ် လၢပူၤကွံာ်ပူၤကွံာ်န့ၣ် အဝဲသ့ၣ်ဟဲဝဲတုၤ ဖဲအဝဲဒၣ်လဲၤနီၤ လဲၤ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 နီၤ လဲၤဝဲဒၣ်ဘၣ်ဖဲ 1 နၣ်ရံၣ် 2 နၣ်ရံၣ်ဝံၤဒီးပှ့ၤနီၤ အဝဲသ့ၣ်လဲၤလဲၤလဲၤ ကွၢ်ဒၣ်လၢသ့ၣ်ခံန့ၣ် ထိၣ်ဟဲကၠီၣ်လီၤတဘ့ၣ်ဒိၣ်တဘ့ၣ်ဒိၣ်နီၤ. ဖဲန့ၣ်ဝံၤဒီး ကၠီၤဒိၣ်ဒီးကၠီၤဝါန့ၣ် ကွၢ်ဃီၤဝဲဒၣ်တဲဒၣ် ကဲခွါနကွၢ်ဝဲဒၣ်လၢသ့ၣ်ခံန့ၣ် ပှၢ်ထိၣ်သ့ၣ်ဖဲန့ၣ် တဘ့ၣ်ဒိၣ်တဘ့ၣ်ဒိၣ် ခးပခးအီၣ်တဘ့ၣ်ယါနီၤ ပခးဖဲပအီၣ်ဂီၢ်အီၣ်ဂီၢ်လီၤမး. ဖဲန့ၣ်ဝံၤဒီး အဝဲဒၣ်တဲလီၤသးဒၣ်ဘၣ်နၢ်ဘၣ်နၢ်မးဒီး ကဲ အဝဲသ့ၣ်ခံဂၤန့ၣ် တခးဒံးဝဲဒၣ်လၢအကျိပဲပျိၢ်ဘၣ်. အဝဲအလဲၤကၠီၤဝဲဒၣ်အကျိန့ၣ် အဝဲဒၣ်ဒွဲဒၣ်လၢ မ့ၢ်ထံၣ်ဝဲဒၣ် ဆၣ်ဖိကီၢ်ဖိလၢအဒိၣ်မးကခးမး. အဃိန့ၣ် အဝဲဒၣ်ဟံးထီၣ်ဒၣ်လ့ကွးတဂၤတခိၣ်ဝံၤဒီး ဟံးထီၣ်ဒီးအလံာ်လူၤချံန့ၣ် အဝဲသ့ၣ်ခံဂၤန့ၣ် ဆ့ၣ်ဝဲဒၣ်လိၤလၢ ထိၣ်ဟဲကၠီၤလီၤဖဲန့ၣ် အိၣ်ယါတဘ့ၣ်ဧါခံဘ့ၣ်ဧါနီၤ. ဖဲန့ၣ်ဝံၤဒီး ကၠီၤဒိၣ်န့ၣ် တဲသးကခးလၢအထွဲတဘ့ၣ်, မ့မ့ၢ်လၢကၠီၤဝါန့ၣ် တဲသးကခးလၢအစံၣ်တဘ့ၣ်. ဖဲအဝဲသ့ၣ်ခံဂၤန့ၣ် ခးဝဲဒၣ်တထံၣ်န့ၣ် တၢ်သီၣ်ဒ်သိးလ့ကွးသီၣ်မး, သီၣ်ဝဲဒၣ်ဒ်သိးကျါဧါ ဒ်သိးပှၤခးလ့ကွးသီၣ်န့ၣ် ကဲလၢဒီးတဘၣ်ယံၤဘၣ်. ဖဲန့ၣ်ဝံၤဒီး ထိၣ်ခံဘ့ၣ်န့ၣ်လီၤတဲာ်တၢ်တဲဝဲဒၣ်. ထိၣ်ခံဘ့ၣ်န့ၣ်လီၤတဲာ်ဝံၤဒီး ကၠီၤဒိၣ်ဒီးကၠီၤဝါန့ၣ် လဲၤဟံးန့ၢ်ဝဲဒၣ်ထိၣ်ခံဘ့ၣ်န့ၣ်ဝံၤဒီး ကၠီဝဲဒၣ်ထိၣ်ခံဘ့ၣ်န့ၣ် လဲၤလဲၤလဲၤတုၤလၢဟါလီၤခီနီၤ တၢ်တဲဘၣ်ဖဲ 4 နၣ်ရံၣ်ဖဲန့ၣ်မး. 4 နၣ်ရံၣ်ဖဲန့ၣ်မး အဝဲသ့ၣ်ကၢ်လီၤဝဲဒၣ် ထိၣ်ညၣ်အံၤနီၤ, ကၢ်လီၤဝဲဒၣ်ထိၣ်ညၣ်ဝံၤဒီး အဝဲသ့ၣ်ခံဂၤန့ၣ် လဲၤကၠီအီၣ်ဒီးအံသၣ်ဆိကမိၣ်အံၤနီၤ ဒီးတယီသ့ၣ်ဧါ. ဖဲန့ၣ်ဝံၤ အဝဲသ့ၣ်ကၢ်လီၤဝဲဒၣ်ဘီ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 ဒီး အီၣ်ဝဲဒၣ်နီၤ, အီၣ်ဝဲဒၣ်အအံၤတၢ်ဝံၣ်မးနီၤ. အီၣ်ဝဲဒၣ်ဝံၤဝံၤဒီးကဲနီၤ ကၠီၤဒိၣ်ဒီးကၠီၤဝါကွၢ်လီၤသးမ့ၢ်ဘၣ်နၢ်ဘၣ်နၢ်တဲဒၣ်, ဒီးခွါဧၢ ဒ်လဲၣ်ဒ်လဲၣ်ဒီး ဘၣ်မံလၢ်သ့နီၤ, တမံဒံးတပ့ၢ်ဘၣ် ဘၣ်ဃုလီၢ်ဃုကျဲတတီၤတီၤယၤသ့နီၤ. ဖဲန့ၣ်ဝံၤတၢ်တဲဒၣ်နီၤ အဝဲသ့ၣ်န့ၣ် ဟးဃုလီၢ်ဃုကျဲလီၤနီၤ, ဒွဲဒၣ်လၢခ့ပူၤပှၢ်ပူၤယါန့ၣ် အဒိးနအိၣ်လၢ ဒူသဝီ ယဲၢ်နၣ်ရံၣ်န့ၣ် မုၢ်တခံဘၣ်နီၤ, နလဲၤလၢပှၢ်ပူၤန့ၣ် ယဲၢ်နၣ်ရံၣ်န့ၣ် တၢ်ခံလံနီၤ, ခီဖျိလၢသ့ၣ်ဒိၣ်ကျိၤသွါမး. ဖဲန့ၣ်ဝံၤဒီး ကၠီၤဒိၣ်ဒီးကၠီၤဝါန့ၣ် ဘၣ်ဖဲယဲၢ်နၣ်ရံၣ်န့ၣ် အဝဲဒၣ်ဃုဝဲဒၣ်တၢ်အိၣ်တၢ်ဆိးလီၤလံနီၤ, အဝဲသ့ၣ်ဒ်တမံလၢသ့ၣ်ခီၣ်ထံး, အဝဲသ့ၣ်မံဝဲဒၣ်လၢသ့ၣ်ခီၣ်ထံးလီၤ, တမံလၢသ့ၣ်ခံဘၣ်. ဒၣ်တၢ်လဲၤခီဖျိဘၣ်ဃးဒၣ်လၢမိၤဆိနီၤ, ဘၣ်ဃးဒၣ်လၢခ့ပူၤပှၢ်ပူၤအဂ့ၢ်န့ၣ် အဝဲဒၣ်တသ့ၣ်ညါဒၣ်ဘၣ်နီၤ, မ့ၢ်တၢ်ဝံတၢ်နါအိၣ်ဧါ မ့ၢ်တၢ်တဂ့ၤတၢ်တဝါအိၣ်န့ၣ် အဝဲဒၣ်တသ့ၣ်ညါဒၣ်ဘၣ် တၢ်တဲဝဲဒၣ်. ဖဲန့ၣ်ဝံၤဒီး တၢ်တဲဒၣ်ကၠီၤဒိၣ်ဒီးကၠီၤဝါန့ၣ် အဝဲဒၣ် မံဝဲဒၣ်ဖဲ သ့ၣ်ဖးဒိၣ်တခိၣ်န့ၣ်အခီၣ်ထံးနီၤ, သ့ၣ်ဖးဒိၣ်တခိၣ်န့ၣ်အခီၣ်ထံးဝံၤဒီး တၢ်တဲဒၣ်နီၤ အဝဲသ့ၣ်တီၢ်လီၤဝံၤဒီး ပှၢ်နီၤ ဟးဒၣ်ဒီးလီၤဘှံးလီၤတီၤဒီး ဟဲဖၢကးဝံၤဒီး ပှၢ်နီၤ တၢ်မံထီၣ်ဒၢးအံၤလီၤ, တၢ်တဲဒၣ်အဝဲသ့ၣ်ခံဂၤန့ၣ် တီၢ်လီၤဝံၤဒီးမံလီၤ တၢ်တဲဒၣ်. အဝဲသ့ၣ်ခံဂၤန့ၣ် တီၢ်လီၤဝံၤမံ မံ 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 မံနီၤ တၢ်တဲဒၣ်, မံ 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 တုၤထီၣ်လၢဖးဖီမုၢ်တကွၢ်မုၢ်ဝံၤန့ၣ်နီၤ, တၢ်တဲဝဲဒၣ်နီၤ တုၤထီၣ်လၢဖးဖီမုၢ်တကွၢ်မုၢ်ဝံၤဒီး တၢ်တဲဒၣ်မ့မ့ၢ်လၢကၠီၤဒိၣ်တဂၤန့ၣ် အဝဲဒၣ်နၢ်ဟူဝဲဒၣ်လၢပှၤပိာ်မုၣ်ဟီၣ်သီၣ်နီၤ, ပှၤပိာ်မုၣ်ဟီၣ်သီၣ်မး ဒ်သိးပှၤပိာ်မုၣ်ဟီၣ်သီၣ်န့ၣ်, ဖဲန့ၣ်ဝံၤဒီး ကၠီၤဒူၣ်န့ၣ် အဝဲမံမံမံ အဝဲဆိကမိၣ်ဒၣ်လၢတၢ်မံမီၢ်ဝဲဒီး အဝဲနီၣ်ထီၣ်ဖုးအသးလၢခိဘၣ် အဝဲနၢ်ဟူနီၢ်ကီၢ်ဝဲပိာ်မုၣ်ဟီၣ်သီၣ်လီၤ. ဖဲန့ၣ်ဝံၤအဝဲခွဲးတံၢ်ဝဲဒၣ်အခွါကၠီၤဝါန့ၣ် တဲဒၣ်ဝဲခွါကၠီၤဝါန့ၣ် ဂဲၤဆၢထၢၣ်တံၢ် တၢ်သီၣ်တခါမ့ၢ်နနၢ်ဟူယၤ. ဖဲဝံၤခွါကၠီၤဝါန့ၣ် ဂဲၤဆၢဝဲတဲဒၣ် ဟ့ၣ်ခွါတၢ်မနုၤသီၣ်တခါလဲၣ် လီၤလၢပှၤပိာ်မုၣ်ဟီၣ်သီၣ်လဲၣ်. ဖဲန့ၣ်ဝံၤဒီး အဝဲသ့ၣ်န့ၣ် နၢ်ဟူဝဲဒၣ်လၢပှၤပိာ်မုၣ်ဟီၣ်သီၣ်ဝံၤဒီး အဝဲသ့ၣ်န့ၣ် တၢ်တဲဝဲ ဖဲအဝဲလဲၤခါန့ၣ် အကၠီၤဝဲဒၣ်ဒီးအဒီအံၤလီၤ. ဖဲန့ၣ်ဝံၤဒီး ကၠီၤဒူၣ်ဒီးကၠီၤဝါန့ၣ် အဝဲကနၣ်ထံတၢ်နီၤ, မ့ၢ်တၢ်သီၣ်ဂၤ မ့ၢ်တၢ်မနုၤသီၣ်လဲၣ်. အဝဲကနၣ်ထံကနၣ်ထံလီၤလၢပှၤပိာ်မုၣ်ဟီၣ်သီၣ်ဒီး ဖဲန့ၣ်ဝံၤဒီး အဝဲသ့ၣ်ခံဂၤန့ၣ် ကွၢ်လီၤသးမဲာ်ဘၣ်နၢ်ဘၣ်နၢ်ဝဲတဲဒၣ် ကဲပလဲၤကွၢ်ဝဲဒၣ်. ဖဲန့ၣ်ဝံၤကၠီၤဒူၣ်ဒီးကၠီၤဝါန့ၣ် အဝဲဒၣ် လဲၤဃီၤဝဲဒၣ်လၢ ဒ်သိးပှၤပိာ်မုၣ်ဟီၣ်သီၣ်အလီၢ်နီၤ. အဝဲဒၣ်လဲၤလဲၤလဲၤနီၤ အဝဲသ့ၣ်န့ၣ်လဲၤန့ၣ်ဝံၤဒီးအထၢၣ်အမီၤလီၤ တၢ်တဲဒၣ်. အဝဲဒၣ်လဲၤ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 နီၤ တၢ်တဲဒၣ် လဲၤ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 ဝံၤဒီးပှ့ၤနီၤ အဝဲဒၣ် ကွၢ်ကွဲဒၣ်ထံၣ်ဒၣ်လၢပှၤပိာ်မုၣ်နီၤ ပှ့ၤတၢ်ပိာ်မုၣ်ဂၤန့ၣ် ခိၣ်သၣ်ဃံဆူၣ်ဘျၢမးနီၤ အိၣ်မးယီၤသူကြ့လၢဆ့ၣ်နီၤလၢလၢခါန့ၣ်အခိၣ်ထူန့ၣ်. ဖဲန့ၣ်ဝံၤဒီး အတၢ်ဟီၣ်မးယီၤ အတၢ်ဆိလီၤခိၣ်. ဖဲန့ၣ်ဝံၤဒီး ကၠီၤဒူၣ်ဒီးကၠီၤဝါန့ၣ် ကိးဒၣ်ဝ့ၢ်ဒ့မုၣ်ဒီးနဘၣ်မံၤမံၤအီၤဒီး လၢမုၢ်နၤတၢ်ခံးပှၤဖီမုၢ်နကွၢ်မုၢ်ဒီး နဟဲဟီၣ် နဟဲဟီၣ်မးလၢအံၤမ့ၢ် နဘၣ်မံၤမံၤဧါ နလိၣ်ဘၣ်တၢ်မၤစၢၤဧါနီၤ နမ့ၢ်လိၣ်ဘၣ်တၢ်မၤစၢၤဒီးတဲပှၤသ့နီၤ ပကမၤစၢၤနၤ. ဖဲန့ၣ်ဝံၤဒီး တၢ်ပိာ်မုၣ်ဂၤန့ၣ်ဟီၣ်နီၤ တၢ်ပိာ်မုၣ်ဂၤန့ၣ်ဟီၣ်ဝံၤဒီး တၢ်ပိာ်မုၣ်ဂၤန့ၣ် တၢ်တဲဒၣ်နီၤ အတၢ်ဟီၣ်လီၤ အတၢ်တကွၢ်ဝဲဒၣ်အဝဲသ့ၣ်ခံဂၤန့ၣ်မ့ၢ် ဖဲန့ၣ်ဝံၤအဝဲသ့ၣ်ခံဂၤန့ၣ် လဲၤဘူးထီၣ်ဘူးထီၣ်ဝံၤဒီး တၢ်တဲဒၣ်အဝဲသ့ၣ်ဟီၣ်ဟီၣ်ဝံၤဒီး လၢအဝဲသ့ၣ်ခံဂၤန့ၣ် ကဖီၣ်လီၤဝဲဒၣ်တၢ်ပိာ်မုၣ်ဂၤန့ၣ် ဖံးဘၣ်ခိၣ်ဒီး တၢ်ပိာ်မုၣ်ဂၤန့ၣ် ကွၢ်ဃီၤဝံၤဒီးပှ့ၤနီၤ တၢ်ပိာ်မုၣ်တဂၤဒီး ဂ့ၤသံဝါသံဒီး တၢ်တဲဒၣ် လီၤအဲၣ်မးနီၤ. ဖဲန့ၣ်ဝံၤတၢ်ပိာ်မုၣ်ဂၤန့ၣ် ကွၢ်ဃီၤဝဲဒၣ်အဝဲသ့ၣ်အမဲာ်ဝံၤဒီး တၢ်ပိာ်မုၣ်ဂၤန့ၣ် အဝဲသ့ၣ်ဟီၣ်နီၤ. ဖဲန့ၣ်ဝံၤဒီး အဝဲဒၣ် ကၠီၤဝါဒီးကၠီၤဒူၣ်န့ၣ် တဲဝဲဒၣ်ဒီးဒ့မုၣ် နဟဲဟီၣ်မးလၢပှၢ်မုၢ်သီထိ ပှၢ်ဒိၣ်ပှၢ်ယိာ် နပိာ်မုၣ်ပိာ်မၢၤဒီး မ့ၢ်နဘၣ်မံၤမံၤအီၤ. ဖဲဝံၤတၢ်ပိာ်မုၣ်ဂၤတဲအီၤတမ့ၢ်ဘၣ်နီၤ ခဲအံၤလၢသးဒူသးသဝီန့ၣ် သးမိၢ်သးပၢ်န့ၣ်နီၤ အတၢ်သ့လံနီၤ ပှၤအီၣ်ဂ့ၤဝဲဒၣ်သးမိၢ်သးပၢ် ပှ့ၤ မ့မ့ၢ်လၢကၠီၤဒူၣ်ဒီးကၠီၤဝါန့ၣ် အဝဲဒၣ်ဖုးအီၤဒီး တၢ်ပိာ်မုၣ်ဂၤတဲအလးန့ၣ် တၢ်ပိာ်မုၣ်ဂၤဒီး အတၢ်က့ၤတၢ်ဝံတၢ်နါ ဖဲဝံၤဒီး ကၠီၤဒူၣ်ဒီးကၠီၤဝါန့ၣ် တသ့ၣ်ညါလီၤတံၢ်ဘၣ်. ဖဲဝံၤကၠီၤဒူၣ်ကၠီၤဝါတဲဝဲဒၣ်ဒီး နမ့ၢ်လိၣ်ဘၣ်တၢ်မၤစၢၤဒီး ပကလဲၤမၤစၢၤနၤယါနီၤ. ဖဲဝံၤတၢ်ပိာ်မုၣ်ဂၤန့ၣ်တဲ ကဲမ့မ့ၢ်ယၤန့ၣ် ဒုးဟဲပိာ်သးခံနီၤ. တၢ်ပိာ်မုၣ်ဂၤန့ၣ်က့ၤလၢညါလီၤ တၢ်တဲဒၣ် တၢ်ပိာ်မုၣ်ဂၤန့ၣ်က့ၤခါခီၣ်တခါဒီး ကၠီၤဒူၣ်ဒီးကၠီၤဝါလူၤအီၤခံပီၣ်ချုးပီၣ်ချုးပီၣ်ချုးလီၤဒီး တၢ်တဲဒၣ် ဖဲဝံၤတၢ်ပိာ်မုၣ်ဂၤန့ၣ် ခါခီၣ်ခံခါ ကၠီၤဒူၣ်ဒီးကၠီၤဝါန့ၣ် ဘၣ်စံၣ်အီၤဒီး ဖဲဝံၤကၠီၤဒူၣ်ဒီးကၠီၤဝါန့ၣ် ကွၢ်ဒၣ်တၢ်ပိာ်မုၣ်ဂၤ အတၢ်ကၤဝဲဒၣ်ဒီးဆ့ကၤဝါဝါမး အတၢ်ဖျါမျၢ်မျၢ်ဝါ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 နီၤ တၢ်ပိာ်မုၣ်ဂၤန့ၣ်က့ၤ ဖဲဝံၤဒီး ကၠီၤဒူၣ်ဒီးကၠီၤဝါန့ၣ် အဝဲဒၣ်ကၠီၤထၢၣ်ထၢၣ်အမီၤဝံၤဒီး အဝဲဒၣ်လဲၤလီၤ လဲၤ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 နီၤ လဲၤပိာ်ဝဲဒၣ်တၢ်ပိာ်မုၣ်ဂၤခံန့ၣ် လဲၤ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 ဝံၤပှ့ၤနီၤ အဝဲဒၣ်န့ၣ် ကၠီၤဒူၣ်ဒီးကၠီၤဝါန့ၣ် တၢ်တၢ်ခံးတၢ်နၤမီဟးဝံၤဒီး တၢ်တဲဒၣ်အဝဲသ့ၣ်န့ၣ် တနီၢ်ကွၢ်ဝဲဒၣ်သ့ၣ်ဒိၣ်ကျိၤသွါယံၤဘၣ် အဝဲဒၣ်လဲၤကၠီၣ်လီၤဘၣ်ဒၣ်လၢပှၢ်တပှၢ်နီၤ ပှၢ်တပှၢ်န့ၣ် ပှၢ်ဒိၣ်ပှၢ်ယိာ်ယၤတၢ်တဲဒၣ် အဝဲဒၣ် အဝဲပိာ်ထီၣ်ဝဲဒၣ်တၢ်ပိာ်မုၣ်ဂၤန့ၣ် တၢ်ပိာ်မုၣ်ဂၤန့ၣ် က့ၤကိးလၢပှၢ်ဒိၣ်ပှၢ်ယိာ်နီၤ ဝံၤဒီးတုၤလၢအဝဲသ့ၣ်လဲၤယီၢ်လီၤဝဲဒၣ်တုၤလၢပှၢ်ဒိၣ်ပှၢ်ယိာ်ဝံၤ အဝဲဒၣ်တထံၣ်ဒီးတၢ်ပိာ်မုၣ်ဂၤန့ၣ်လၢၤ တထံၣ်တၢ်ပိာ်မုၣ်ဂၤန့ၣ်ဝံၤ အဝဲကိးဒၣ်အဝ့ၢ်ဒ့မုၣ် ဒီးနအိၣ်ဖဲလဲၣ် သးတထံၣ်လၢၤနၤမၢ အဝဲကိးကဒီးဒၣ်အဝ့ၢ်ဒ့မုၣ် နအိၣ်ဖဲလဲၣ် သးတထံၣ်လၢၤနၤမၢ အဝဲတထံၣ်ဒၣ်ဒ့မုၣ်ဂၤန့ၣ်လၢၤယံၤဘၣ်. ဖဲန့ၣ်ဝံၤဒီး ပှ့ၤတၢ်အံၤဒီးကမၣ်လံယၤသ့ ဖဲန့ၣ်ဝံၤဒီး ကၠီၤဒူၣ်ဒီးကၠီၤဝါန့ၣ် အဝဲဒၣ်ကွၢ်ဃ့ဝဲဒၣ်အခိၣ်အဃၢၤအံၤတဲဒၣ် အခါပဟဲအံၤ ပလဲၤတုၤက့ၤတုၤဖဲလဲၣ် သ့ၣ်ဒိၣ်ကျိၤသွါလဲလဲမးတၢ်အံၤ အဝဲသ့ၣ်ကွၢ်လီၤသးမဲာ်ဘၣ်နၢ်ဘၣ်နၢ်တဲဒၣ် တၢ်အံၤသ့ၣ်ဒိၣ်ကျိၤသွါလဲလဲလီၤ မ့ၢ်ပလဲၤက့ၤ ပက့ၤတုၤက့ၤဖဲလဲၣ်ဒုးပတသ့ၣ်ညါလၢၤဘၣ် အဃိန့ၣ် ဒ်လဲၣ်ဒ်လဲၣ်ဒုးကဲ ပ ကမံနီၤအိၣ်ဘှံးအီၤဖဲလီၤ ပဟဲလူၤသ့ၣ်တၢ်ပိာ်မုၣ်တဂၤဒီး တၢ်လိၣ်ပတၢ်မၤစၢၤဒီး ပဟဲလူၤဟဲလူၤဟဲလူၤဒီး တၢ်ပိာ်မုၣ်တဂၤတၢ်လီၤမၢ်န့ၢ်ပှၤ ပဃုဝဲတဘၣ်လၢၤ. ဖဲဝံၤအဝဲသ့ၣ်တၢ်သကိးခံဂၤန့ၣ် တပာ်သူၣ်ပာ်သးနီတမံၤဘၣ် တၢ်တဲဒၣ်. ဖဲဝံၤအဝဲသ့ၣ်ခံဂၤန့ၣ် ဆ့ၣ်နီၤအိၣ်ဘှံးအိၣ်သါတတီၤဖိဒီး လီၤလၢတၢ်သီၣ်ကြူကြူကြၢကြၢဒ်သိးလၢပှၤဒူဖိသဝီဖိသူၣ်ဖှံသးညီဒ်သိးလၢပှၤမၤမူၤမၤပှဲၤတခါအံၤနီၤ အတၢ်သီၣ်မၤကဒၢ ကဒၢ ကဒၢနီၤ. ဖဲန့ၣ်ဝံၤဒီး ကၠီၤဒူၣ်ဒီးကၠီၤဝါတဲဒၣ် အ့ခွါ နကနၣ်ထံဝဲဒၣ် မ့ၢ်တၢ်မနုၤသီၣ်ခါ မ့ၢ်ပှၤဒူပှၤသဝီအိၣ်ဖဲဖျၢၣ်ဖျၢၣ်ဧါ. ဖဲဝံၤအဝဲဆ့ၣ်နီၤခံတတုၤလီၤဒီး အဝဲဒၣ်နၢ်ဟူတၢ်ယဲန့ၣ်ဝံၤကဲ အဝဲသ့ၣ်ခံဂၤန့ၣ် ကၢထီၣ်ကဒီးအခံနီၤ. ကၢထီၣ်ကဒီးအခံဝံၤဒီး တၢ်တဲဒၣ်နီၤ အဝဲသ့ၣ်ခံဂၤန့ၣ် အဝဲသ့ၣ်ခံဂၤန့ၣ်ဝံၤ ပမ့ၢ်တဲလၢတၢ်ကတိၤလၢ အဝဲသ့ၣ်ခံဂၤန့ၣ် အဝဲကၢထီၣ်ကဒီးအခံဝံၤ အဝဲသ့ၣ်ခံဂၤန့ၣ် လဲၤဝဲဒၣ်နီၤ လဲၤဝဲဒၣ်လၢတၢ်သီၣ်ဟါန့ၣ် အဝဲဒၣ်လဲၤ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 ဝဲဒၣ်တကုာ်ဒီး အဝဲသ့ၣ်ကွၢ်ကၠိဝဲဒၣ်နီၤ. အဝဲထံၣ်ကၠိဝဲဒၣ်လၢ ပှၤပိာ်မုၣ်ကနီၤဖိသၣ်ခွါဂဲၤကလံၣ်ပၢ်ဝံၤယါနီၤ လၢဒူပူၤသဝီပူၤ. ဖဲဝံၤအဝဲသ့ၣ်ခံဂၤန့ၣ် ကွၢ်ကၠိဝဲဒၣ် တၢ်ပိာ်မုၣ်တဂၤဃီလၢအဝဲထံၣ်ဖဲမုၢ်ကၢၤန့ၣ် တၢ်ဂဲၤကလံၣ်ပၢ်ဝံၤ. ဖဲဝံၤအဝဲသ့ၣ်ကွၢ်ကဒီးဒၣ်လၢအဝဲပာ်ဝံၤပှ့ၤ အဝဲထံၣ်ဒၣ်လၢ ပှၤစၢၤန့ၣ်အီၣ်အီၣ်လိာ်သးအညၣ်အီၤဒီး အဝဲသ့ၣ်အီၣ်သံပှၤကညီအစုအခီၣ်နီၤ. တၢ်တဲဒၣ်ပှၤစၢၤန့ၣ်သ့ၣ် မုၢ်နၤခီန့ၣ် အမဲာ်ချံန့ၣ် အတၢ်အိၣ်မးယီၤဂီၤကၠီလၢယါနီၤ တၢ်တဲဒၣ်. ဖဲဝံၤဒီးကၠီၤဒူၣ်ဒီးကၠီၤဝါတဲဒၣ်အံၤအံၤဒီး ပှၤစၢၤလီၤပျံၤလီၤဖုးဒီးလဲၣ်နီၤ. တၢ်အိၣ်မးလၢပှၤကူပှၤကညီမ့ၢ်ကဲ ကသဲရ့ၣ်ကသဲရ့ၣ်ခွါ ပကွၢ်ကၠူၣ်ဖဲတၢ်ဃၢၤဘၣ်လီၤ. ဒူသဝီဖျၢၣ်န့ၣ် ဒုတမ့ၢ်ပှၤဒူသဝီဂ့ၤ ဒူသဝီဝါပှၤလဲၣ်. နကွၢ် ကွၢ်လၢပှၤဒူဖိသဝီဖိအမဲာ်တၢ်ချံသ့ၣ်တဖၣ်မး အတၢ်အိၣ်မးယဂီၤကၠီလၢနီၤ, အတၢ်လီၤပျံၤလီၤဖုးရၣ်ဒီး မ့မ့ၢ်သးဒ်သးပျံၤသးဖုးရၣ် ဖံဝါဝဲသ့ၣ်ဒီသကိးခံဂၤနီၤ ကွၢ်ကွံာ်ဒၣ်နီၤ, ကွၢ်ကွံာ်ဒၣ်တၢ်ပိာ်မုၣ်န့ၣ် တၢ်ဂ့ၤကလံၣ်န့ၣ် ပှၤတၢ်ပိာ်မုၣ်န့ၣ် ဒိၣ်ပိာ်မုၣ်ဂ့ၤမး တၢ်တဲဒၣ်တဂၤဃီအထံၣ်အဖဲမုၢ်ကွဲးန့ၣ်, ဖံဝါဒုးတၢ်ပိာ်မုၣ်န့ၣ် ဂ့ၤကလံၣ်ဝံၤဘၣ်ဒီး အဝဲက့ၤဘၣ်ဒီး ဟံးဃီၤယပှၤစုဒ့တကပၤဝဲ အီၣ်ဝဲဒၣ်ပှၤစုဒ့တကပၤန့ၣ်, အီၣ်ဝဲဒၣ်ပှၤစုဒ့အညၣ်ဝံၤဘၣ်ဒီး ပှ့ၤနီၤ အဝဲသ့ၣ်အီၣ်ဒီးသ့အီၣ်ဒီးမ့ၤနီၤ, ဂ့ၤကလံၣ်ပၣ်ဝံၤပှ့ၤနီၤ မ့မ့ၢ်လၢ ကၠီၤဒိၣ်ဒီးကၠီၤဝါဒီး အ့ၣ် ကွၢ်တၢ်ကဲန့ၣ်မး ကၠီၤဒိၣ်ဒီးကၠီၤဝါတဲဒၣ် အ့ၣ် အ့ၣ်နီၤ လၢတၢ်အိၣ်မူပူၤဒီး တထံၣ်ဘၣ်တၢ်ကဲနီတဘျီ ပှၤကညီ ပှၤကညီအီၣ်လီၤက့ၤ ပှၤကညီယဲဒီး ဘၣ်ထံၣ်ဘၣ်နီတဘျီလဲၣ်နီၤ, တၢ်အံၤဒူသဝီဝံၤဒူသဝီနၤသ့နီၤ, ဖံဝါဝဲသ့ၣ်ကွၢ်နီၤ, ကွၢ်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 တုၤလၢမုၢ်ဝါထီၣ် 5 နၣ်ရံၣ်ဖဲန့ၣ်မးဒီး နထံၣ်လီၤခီၣ်ထံးကယီကယီယံလီၤနီၤ, 5 နၣ်ရံၣ် 6 နၣ်ရံၣ်ဖဲန့ၣ်မး, ဖံဝါဝဲသ့ၣ်ကွၢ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 ်ဘၣ်ဒီး လၢတၢ်တတူၢ်ကလာ်န့ၣ် ဒူသဝီဖျၢၣ်န့ၣ် လီၤမၢ်မးလၢ အမဲာ်ညါပြူၤလၢ ပှ့ၤဖဲန့ၣ်ဝါဝဲသ့ၣ်ဖုးဘၣ်ယၤသး, ဖံဝါဝဲသ့ၣ်ကွၢ်ဃုအံၤဒူသဝီဖျၢၣ်ဒီးတထံၣ်လၢၤဘၣ်, ဖံဝါဒီးအံၤ ကၠီၤဒိၣ်ဒီးကၠီၤဝါတဲ အ့ၣ် အ့ၣ် တၢ်အံၤတၢ်လၢ်လဲၣ်ခွါ, ဟဲဒၣ်အံၤ ဒူသဝီဖျၢၣ်ဒီးဖဲမုၢ်ကွဲးဒီး ပှၤဒူဖိသဝီဖိဂ့ၤကလံၣ်ပၣ်ဝံၤရၣ်ဒီး ခဲအံၤဒူသဝီဖျၢၣ်လီၤမၢ်မးလၢပမဲာ်ညါပြူၤလၢယဲ တၢ်အံၤ တယာ်တၢ်ခိၣ်တၢ်ခံဘၣ်ဘၣ်လဲၣ်, ဖဲန့ၣ်ဝံၤဒီး ကၠီၤဒိၣ်တဲဒၣ် အ့ၣ် အ့ၣ် ခွါ နတဲလၢၤဘၣ် နကွၢ်ဝဲလၢနခိၣ်နဃၢၤယဲ, ဖဲန့ၣ်ဝံၤဒီး ကၠီၤဒိၣ် ကၠီၤဝါ ကွၢ်ဃီၤဝဲဒၣ်လၢခိၣ်ဃီၤထံၣ်ထဲ အ့ၣ် အ့ၣ် သ့ၣ်တခူၣ်ဒီးဒိၣ်ကျိသွါအိၣ်မးလၢပှၢ်မုၢ်သီထူဒီး ဖဲမဟါကၢၤဒီး အဝဲအိၣ်ဒၣ်န့ၣ် အိၣ်ဒၣ်လၢပှၢ်ပူၤလီၤဒီး အိၣ်ဒၣ်တဘူးတယံၤဒီးဒူသဝီဒီး ခဲဘၣ်ဒီး အဝဲဟဲအိၣ်မးလၢပှၢ်ဒိၣ်ပှၢ်ယိာ် ဖဲအဝဲဟဲလူၤဝဲဒၣ်တၢ်ပိာ်မုၣ်တဂၤန့ၣ်, ဖဲအဝဲသ့ၣ်ဒီးကမၣ်လံ အဝဲသ့ၣ်န့ၣ် ဟးဃုဝဲဒၣ်ကျဲလၢကက့ၤန့ၣ်, အဝဲသ့ၣ်ဟး ဟး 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 ဟးဃုဝဲဒၣ်ကျဲနီၤ, ဟး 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 ဒီးလီၤဂာ်အဝဲသ့ၣ်ခဲန့ၣ် ဟး ဟးဒီးဟဲက့ၤဘၣ်လီၢ်လီၢ်, ဖဲအဝဲသ့ၣ်ခဲန့ၣ် ဟးကဒီးလီၤ, ဟး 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 ဟးဒီး အဝဲဟဲက့ၤဘၣ်လီၢ်လီၢ်, ဟးဒၣ်န့ၣ် ပှၢ်တုၤအဒီမုၢ်ထူၣ်အီၤဒီး ပှၢ်ကၠီၤဒိၣ်တဲဒၣ် အခွါတၢ်ဒ်တဘၣ်လၢၤဘၣ်, ဟး ဟး ဟးဒီး နတတူၢ်ဘၣ်တၢ်လီၤဆီနီတမံၤအီၤ, သးဝဲသးဟး ဟး ဟး ဟးဒီး သးတူၢ်ဘၣ်လီၤလၢ သးဟဲက့ၤလီၢ်လီၢ်, သးဟး ဟး ဟး ဟးဒီး သးဟဲက့ၤလီၢ်လီၢ်နီၤ, ဖဲမ့ၢ်ဒုးကၠီၤဝါန့ၣ် တဲဝဲဒၣ် သးဝဲဒၣ်က့ၤ သးတူၢ်ဘၣ်ဒီးလၢသးဟးဒီး သးဟဲက့ၤလီၢ်လီၢ်, ဖဲကဲပကမၤနီၣ်ဒၣ်ဒ်, ဖဲမ့ၢ်အဝဲသ့ၣ် ဖှီၣ်လီၤဝဲဒၣ်ဆ့ကၤတက့ၢ်ဒၣ်တဲဝဲဒၣ်, အဝဲသ့ၣ်ခံဂၤန့ၣ် ဖှီၣ်လီၤဝဲဒၣ်ဆ့ကၤတက့ၢ် ဝဲကဲဃဲဒၣ်လၢသ့ၣ်တခူၣ်န့ၣ်အခီၣ်ထံး, ဖဲအဝဲဒၣ်လဲၤလဲၤလဲၤပှၤ အဝဲဟဲက့ၤဘၣ်ကဒီးဖဲသ့ၣ်တခူၣ်ဃီ အဝဲကဲဃဲဝဲဒၣ်, တၢ်တဲဝဲကဲဃဲဝဲဒၣ် ပမ့ၢ်တဲတၢ်ကတိၤလီၤမး အဝဲကဲဃဲဝဲဒၣ် ဆ့ကၤတက့ၢ်န့ၣ်, ဖဲန့ၣ်ဝံၤဒီးပှ့ၤတၢ်အံၤဒီးကမၣ်ဒံးဧါ, ဖဲဝံၤဒီးကၠီၤဒိၣ်ဒီးကၠီၤဝါန့ၣ် အဝဲဒၣ်ပျံၤထီၣ်အံၤလီၤနီၤ, တၢ်လၢပူၤကွံာ်အဝဲသ့ၣ်ဟးလၢခံပူၤပှၢ်ပူၤန့ၣ် တၢ်ကဲအဝဲဒၣ်တလဲၤခီဖျိဘၣ်နီတဘျီအံၤဘၣ်, တကးဒံးဘၣ်အဝဲသ့ၣ်တကဲဝဲဒၣ်မိၤဆိအံၤဘၣ်, အဝဲသ့ၣ်တကျၢၤဒီးတၢ်အူတၢ်ပီကသံၣ်ပံၤကသံၣ်ကျၢၤ, တၢ်အူတၢ်ပီဘၣ်ဃးလၢပှၤမၤသံဝဲဒၣ်တၢ်ဝံတၢ်ကျါန့ၣ် အဝဲသ့ၣ်တကျၢၤနီတမံၤအံၤဘၣ်, ကဲဝဲဒၣ်ပှၤကညီယိယိဖိဒ်သိးဟးဃုခးအီၣ်တၢ်မုၢ်ဆ့ၣ်မုၢ်ဂီၤယဲန့ၣ်မး, ဖဲဝံၤဒီးအဝဲဟဲတၢ်ဝါန့ၣ် အမဲာ်ဝံၤဒီးတၢ်အံၤကမၣ်လံဧါ တၢ်အံၤကဘၣ်မၤကဒီးယဲလဲၣ်နီၤ, ဖဲန့ၣ်ဝံၤဒီးအဝဲသ့ၣ်န့ၣ် ဟးဃုဝဲဒၣ်ကျဲန့ၣ် ဟးဃုဝဲတဘၣ်လၢၤဘၣ်, ဖဲန့ၣ်ဝံၤအဝဲသ့ၣ်ခဲန့ၣ် ဆ့ၣ်နီၤအိၣ်ဘှံးသးဝဲမၤတဘၣ်လၢၤဘၣ်, ဖဲအဝဲဆ့ၣ်နီၤအိၣ်ဘှံးသးနီၤ, ဖဲဟးဘၣ်ဖဲ ဟါလီၤခီဟါလီၤခီ ဘၣ်ဖဲမုၢ်လီၤနုာ်ကယီကယီန့ၣ်လီၤ, တၢ်တဲဒၣ်လၢတၢ်သတူၢ်ကလာ်န့ၣ် အဝဲသ့ၣ်နၢ်ဟူဝဲဒၣ်လၢပှၤမုၢ်ပှၢ်နံၤသီၣ်တခါနီၤ ဒ်သိးဖံသးပှၢ် လီၤသငဲဘျါနီၤ ဖံသးပှၢ်သူၣ်က့သးပှၢ် လီၤကဟုလီၤကညီၤန့ၣ် အတၢ်နံၤသီၣ်လၢသ့ၣ်ခံန့ၣ် အတၢ်နံၤသီၣ်မး ဟံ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  ဟံဟံဟံ ဒ်သိးတၢ်ဝံတၢ်နါနံၤသီၣ်မး ကဲလိာ်ဒီးတဘၣ်ဘၣ်နီၤ အဃိန့ၣ် ဝံသးစူၤဝဲနီၤ, အဃိန့ၣ်ဒီး အဝဲဒၣ်နံၤသီၣ်နီၤ တၢ်တဲဒၣ် အတၢ်နံၤသီၣ်ယီ ဟံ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  ဟါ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 နီၤ လၢသ့ၣ်ခံန့ၣ် ပှ့ၤနီၤ ပှ့ၤဖဲန့ၣ်ဝံၤဒီး ကၠီၤဒိၣ်ဒီးကၠီၤဝါခံဂၤန့ၣ်နီၤ ပျံၤတၢ်ဖုးတၢ်ကနီၤကစုနီၤ မၤတဘၣ်လၢၤဘၣ် တၢ်တဲဒၣ်, ပျံၤတၢ်ဖုးတၢ်ကနီၤကစု အဝဲသ့ၣ်ခံဂၤန့ၣ် ဟံးဃာ်လီၤသးစုမၤတံၢ်နီၤ, အဝဲသ့ၣ်ခံဂၤန့ၣ် ဖီဟုလီၤယၤသးနီၤ တၢ်တဲဒၣ် အဝဲသ့ၣ်ပျံၤတၢ်, တကးဒံးဘၣ်ဒီး အဝဲကွၢ်ဒၣ်ပှၢ်သ့ၣ်တဖၣ်န့ၣ် လီၤကဟုလီၤကညီနီၤ, ပှၢ်သ့ၣ်တဖၣ်နီၤ တၢ်တဲဒၣ်နကွၢ်ယီၤမုၢ်ဆဲးလီၤမးတတုၤလၢခီၣ်ထံးဒီး သ့ၣ်ဒိၣ်ကျိၤသွါပှၢ်တၢၢ်န့ၣ်, ဖဲမ့ၢ်အဝဲသ့ၣ်အိၣ်နီၤ မ့ၢ်ဝံၤဒီး ကၠီၤဒိၣ်ဒီးကၠီၤဝါတဲ တၢ်အံၤခွါဧၢ ဘၣ်မၤယါလဲၣ်, မ့ၢ်တုၤဒီးလၢမုၢ်နၤခီဝံၤဒီး တၢ်အံၤဒုးကမၣ်ယၤသ့နီၤ, ဖဲမ့ၢ်အဝဲသ့ၣ်ခံဂၤန့ၣ်အိၣ်နီၤ, အိၣ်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  မုၢ်နၤခီလံနီၤ မုၢ်ဒ့ဟါဒီး အဝဲသ့ၣ်ခံဂၤန့ၣ် တူၢ်ဘၣ်လီၤလၢ အခိၣ်သၣ်ဃံန့ၣ်ဒ့ကဖီထီၣ်, မုၢ်ဒ့ဟါဒီး အဝဲတူၢ်ဘၣ်လီၤလၢအခိၣ်သၣ်ဃံန့ၣ်ဒ့ကဖီထီၣ်, မုၢ်ဒ့ဟါဒီး အဝဲတူၢ်ဘၣ်လီၤအခိၣ်သၣ်ဃံဒ့ကဖီထီၣ် ဖဲန့ၣ်ဝံၤ အဝဲသ့ၣ်ခံဂၤန့ၣ် ထိၣ်ကံၢ်ထီၣ်ယါနီၤ, ထိၣ်ကံၢ်ထီၣ်ပှၢ်တၢၢ်န့ၣ် အဝဲသ့ၣ်ခံဂၤန့ၣ် သးပ့ၤနီၣ်ဘၣ်သးနီၤ တၢ်တဲဒၣ်, တုၤလၢအဝဲသ့ၣ်ခံဂၤန့ၣ် သးပ့ၤနီၣ်ဘၣ်သးဝံၤဒီး အိၣ်ယါတခီနၣ်ရံၣ်န့ၣ် အဝဲသ့ၣ်ခံဂၤန့ၣ် နီၣ်ထီၣ်သး, နီၣ်ထီၣ်သးဝံၤန့ၣ်နီၤ တူၢ်ဘၣ်လီၤလၢတၢ်ဂၢၢ်အသးယါနီၤ, တၢ်ဂၢၢ်တၢ်ချံကနီၤကစုလီၤနီၤ တၢ်တဲဒၣ်, အဝဲသ့ၣ်ခံဂၤန့ၣ် တူၢ်ဘၣ်လီၤလၢ တၢ်ဂၢၢ်အသးအံၤ ကနီၤကစုဝံၤ မၤတပ့ၢ်မၤတပီလၢၤဘၣ်နီၤ တၢ်တဲဝဲဒၣ်. ဖဲန့ၣ်ဝံၤဒီး အဝဲသ့ၣ်ခံဂၤန့ၣ် ကွၢ်က့ၤဒၣ် သ့ၣ်ဒိၣ်ကျိၤစီဆှံန့ၣ်နီၤ တၢ်အိၣ်မးယါတၢ်ခံးဆွံနီၤ အဝဲထံၣ်အနီတမံၤဧါ, ဖဲမ့ၢ်လၢတၢ်သတူၢ်ကလာ်ပူၤန့ၣ် ကၠီၤဒိၣ်တဂၤန့ၣ် ကွၢ်ကၠိဃီၤဒၣ်လၢန့ၣ် လၢဘးခီနီၤ, အဝဲထံၣ်ဒၣ်လၢတၢ်မဲာ်ချံဟဲဖျါထီၣ်တခါဒီး တၢ်မဲာ်ချံတခါန့ၣ် ဟဲဖျါထီၣ်မးယီၤ ဂီၤ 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 ဘၣ်ဒီး ပှ့ၢ် ကၠီၤဒိၣ်န့ၣ်တဲဒၣ် ဝ့ၢ်ခွါကၠီၤဝါ နကွၢ်ဝဲလၢညါကုာ်န့ၣ်, အဝဲခွဲးတံၢ်ဝဲဒၣ်သကိး တဲဒၣ်ကွၢ်ဝဲလၢညါကုာ်န့ၣ်, ကၠီၤဝါတဲဒၣ်အံၤ တၢ်အံၤမတၤကဒီးလဲၣ်, ကၠီၤဝါကွၢ်ဃီၤဘၣ်ဃီန့ၣ်နီၤ, ကၠီၤဝါန့ၣ်ပျံၤတၢ်ဖုးတၢ်ကနီကစၢၢ်ဟံၣ်ဃးတံၢ်မးယီၤ, တၢ်တဲဝဲဒၣ် ကၠီၤဒိၣ်အစုဒ့န့ၣ် ဟံၣ်ဃးတံၢ်ဝဲဒၣ်ကၠီၤဒိၣ်အစုဒ့မးတံၢ်လီၤတဲ အ့ ခွါကၠီၤဝါ မ့ၢ်တၢ်မနုၤတခါလဲၣ်နီၤ, မဲာ်ချံဂီၤကၠီလီၤ. ဘၣ်ဒီးအိၣ်တတီၤဖိဘၣ်ဒီးတၢ်ဟဲဖျါထီၣ်န့ၢ်အီၤလၢပှၤခိၣ်သၣ်ဃ့တကုာ်ဧါ, အိၣ်တတီၤဖိဘၣ်ဒီးတၢ်ဟဲဖျါထီၣ်န့ၢ်အီၤလၢဒ်သိး ပှၤသံဆူၣ်သံကၠီၤအကၠိၣ်သ့ၣ်မးမး ဒ်သိးတၢ်ဝံတၢ်လီၤ တနီၤနီၤအခိၣ်သၣ်ဃ့ပိာ်, တနီၤနီၤအစုဒ့ က့ၣ်ခီၣ်ဒ့က့ၣ် တနီၤနီၤအမဲာ်ချံလီၤတဲာ်အံၤ တၢ်ဟဲဂဲၤပျံၤမး. ပှၢ်နီၤ ဖဲန့ၣ်ဝံၤဒီး ကၠီၤဒိၣ်ဒီးကၠီၤဝါန့ၣ် ပျံၤတၢ်ဖုးတၢ်ယါနီၤ တၢ်တဲဒၣ်, ပျံၤတၢ်ဖုးတၢ်ဘၣ်ဒီး အဝဲသ့ၣ်န့ၣ် အိၣ်ကၠိစါဒၣ်နီၤ, အိၣ်အိၣ်တုၤထီၣ်လၢမုၢ်ဝါထီၣ်ဝံၤန့ၣ်နီၤ ကၠီၤဒိၣ်ဒီးကၠီၤဝါခံဂၤန့ၣ်နီၤ ဖဲမဟါဒီးန့ၣ် တအီၣ်ဘၣ်တအီၣ်ဘၣ်ဘၣ်ဒီး အဝဲသ့ၣ်ပျံၤတၢ်ဖုးတၢ်လီၤ တဲဒၣ်, ခွါဧၢ ဒ်လဲၣ်ဒ်လဲၣ်ဒီး ပကဘၣ်ဟးဃုကျဲလၢအမုာ်နီၤလီၤ. ဖဲန့ၣ်ဝံၤအဝဲသ့ၣ်ဟးဃုဝဲဒၣ်ကျဲန့ၣ်, ဟးဃု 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 ဟးဃုကျဲဝံၤဒီးပှၢ်နီၤ ဒီးဂၤလၢအဝဲဒၣ်ထံၣ်န့ၢ်ဒၣ်ကျဲဖိတဘိယ့ၣ်နီၤ, ဖဲအဝဲဒၣ်လဲၤဝဲဒၣ်နီၤ, နီၢ်နီၢ်ကီၢ်န့ၣ် အဝဲဒၣ် ဆိကမိၣ်ဒၣ်လၢကျဲတဘိဒီး ကက့ၤတုၤလၢသးဒူသးသဝီသ့ၣ်နီၤ, ဖဲအဝဲသ့ၣ်ဒ်လဲၣ်န့ၣ် အတၢ်ဒ်လဲၣ်ယီၤထီၣ်, ဒ်လဲၣ်န့ၣ် အတၢ်ဒ်လဲၣ်ယီၤထီၣ်, ဖဲအဝဲသ့ၣ်ခံဂၤန့ၣ်လဲၤလီၤ, ဒ်လဲၣ်န့ၣ်ဒ်ယီၤထီၣ် ဖဲန့ၣ်အဝဲသ့ၣ်န့ၣ် ဆၢတုၤဒၣ်လၢအဒူအသဝီလံနီၤ, အဝဲဒၣ်လဲၤဝဲဒၣ်ဒ်အံၤဒ်ယီၤထီၣ်, ဒ်အံၤဒ်ယီၤထီၣ်နီၤ, ပမ့ၢ်တဲလၢတၢ်ကတိၤန့ၣ် အဝဲဒၣ်လဲၤဝဲဒၣ်တၢ်တုၤဝဲဒၣ်ဒ်အံၤဒ်ယီၤထီၣ်, ဒ်အံၤဒ်ယီၤထီၣ်ဝံၤဒီးပှၢ်နီၤ တၢ်တဲဒၣ် ကၠီၤဒိၣ်ဒီးကၠီၤဝါန့ၣ်နီၤ, အဝဲဒၣ်လဲၤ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 နီၤ လဲၤမ့ၢ်လဲၤ လဲၤမ့ၢ်လဲၤဝံၤဒီးပှၢ်နီၤ, အတၢ်ဒုးဒ်အံၤဒ်ယီၤထီၣ်လီၤ, အဝဲမ့မ့ၢ်လၢအဝဲသ့ၣ်ခံဂၤအဂီၢ်ဒီးဒ်အံၤဒ်ဘူးထီၣ်လီၤ, ဖဲအဝဲဒၣ်လဲၤ လဲၤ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 ဝံၤန့ၣ် ပှၢ် ကၠီၤဝါဒီးကၠီၤဒိၣ်တဲဒၣ်ပှၢ် မ့မ့ၢ်လၢမုၢ်နၤခီဒုးသးတအဲၣ်ဒိးအိၣ်လၢၤဘၣ်, တအဲၣ်ဒိးဆၢတုၤလၢသးက့ၤတုၤလၢသးဒူသးသဝီလၢအဆိလၢအချ့လီၤပှၢ် လၢခံဒုး သးမ့ၢ်က့ၤတုၤလၢသးဒူသးသဝီဒီး သးတဟဲဃုခးအီၣ်တၢ်နီတဘျီလၢၤဘၣ်. တၢ်ဝဲဒုးတၢ်လီၤပျံၤလီၤဖုးနီၢ်ကီၢ်လီၤ. ကၠီၤဒိၣ်န့ၣ်တဲထီၣ်ဝဲယဲန့ၣ်, ကၠီၤဒိၣ်န့ၣ်တဲအံၤ တၢ်အံၤတမ့ၢ်တၢ်ဂ့ၤဒီး နမၤတၢ်ဃးလၢပက ဖဲမနၤကတနၤဒုးတၢ်ဟဲဂ့ၤဧါနီၤ, ပှၤသံဆူၣ်သံကၠီၤတၢ်ဝံတၢ်ကလၤ နာ်က့တၢ်တမၤဆါအဝဲသ့ၣ်နီတမံၤဘၣ် တၢ်တဲဒၣ်. ဖဲဝဲဒၣ်ဝံထီၣ်ဒၣ်န့ၣ် တၢ်အဝဲသ့ၣ်ခးဝဲဒၣ်ဒီးပဲပျိခိၣ်န့ၣ်သ့ၣ် အခးဝဲတၢ်တဘၣ်နီတမံၤ. ဖဲအဝဲသ့ၣ်လဲၤ လဲၤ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 ဝံၤပှၢ်နီၤ, တၢ်တဲဒၣ်အဝဲသ့ၣ်န့ၣ် လဲၤထံၣ်မၤဝဲဒၣ်လၢလ့ကိပူၤတပူၤ. ဖဲဝဲသ့ၣ်ခံဂၤန့ၣ် ကွၢ်လီၤသးမဲာ်ဘၣ်နၢ်ဘၣ်နၢ်ဝံၤတဲဒၣ်ကဲခွါဧၢ, ပကလဲၤ တၢ်တနၤညါဒီး ပကလဲၤမ့ၢ်အိၣ်ဘှံးအီၤလၢလ့ကိပူၤလီၤ. အဃိန့ၣ်ဒီး မူခိၣ်မဲာ်ဒီးတမုာ်ယဲဘၣ်အံၤ မူခိၣ်မ့ၢ်စူၤဒီး ပမ့ၢ်လဲၤမ့ၢ်လၢလ့ကိပူၤဒီး ကကိညါကဲး. ဖဲန့ၣ်ဝံၤအဝဲသ့ၣ်ခံဂၤန့ၣ် ကွၢ်လီၤသးမဲာ်ဘၣ်နၢ်ဘၣ်နၢ်ဒီး တၢ်ပျံၤတၢ်ဖုးအီၤမၤတဘၣ်လၢၤဘၣ်နီၤ. ဖဲန့ၣ်ဝံၤဒီး အဝဲသ့ၣ်ခံဂၤန့ၣ် လဲၤဝဲဒၣ်လၢလ့ကိပူၤန့ၣ်, လဲၤဝဲလၢလ့ကိပူၤဝံၤဒီး အဝဲသ့ၣ်န့ၣ် တၢ်ဒီသကိးခံဂၤန့ၣ် ယၢၤထီၣ်ဝဲယဲဝဲတဲဒၣ်, ကဲနီၤ ထံကစၢ်ကီၢ်ကစၢ်လၢအဂ့ၤအဝါဒီး ဒ်သိး သီမုၣ်သီခါတၢ်ဂ့ၤတၢ်ဝါဒ်သိး ကစၢ်လၢအဂ့ၤအဝါသ့ၣ်တဖၣ်န့ၣ် တၢ်တဟါညါဒုးဝံသးစူၤကွၢ်လီၤဂီၤသးယဲနီၤ. တၢ်ဝဲပဒီသကိးခံဂၤဒုး ပဟးကမၣ်ကျဲဧါသ့နီၤ. အဃိန့ၣ်ဒုး သးအဲၣ်ဒိးက့ၤလၢပဒူပသဝီလီၤ. အဃိန့ၣ် တုၤမ့ၢ်လၢပမ့ၢ်က့ၤတုၤလၢပဒူပသဝီန့ၣ်နီၤ, စီၤပအၢၣ်လီၤပသးလီၤ. မ့ၢ်ဘၣ်ဃးလၢခံပူၤပှၢ်ပူၤပှၢ်ဒိၣ်ပှၢ်ယိာ်ဒုး ပတဟဲယီၢ်လီၤနီတဘျီလၢၤဘၣ်. ဖဲန့ၣ်ဝံၤဒီး အဝဲသ့ၣ်တဲလီၤသးတၢ်ဘၣ်နၢ်ဘၣ်နၢ်ယဲန့ၣ်ဝံၤဒီး အဝဲဒၣ်ပှၢ်နီၤ မုၢ်ဒ့ဟါန့ၣ် အဝဲသ့ၣ်ခံဂၤန့ၣ် ပျံၤတၢ်လံနီၤ. မုၢ်ဒ့ဟါဝံၤဒီးပှၢ်နီၤ တၢ်တဲဒၣ်တၢ်ဘှံးလီၤနီၤ. အဝဲဒၣ်လဲၤတၢ်တတီၤန့ၣ် တၢ်အိၣ်မးယီၤဘှံးပြံနီၤ. မုၢ်ဒ့ဟါဒီးတၢ်ဒ့ဘှံးလီၤနီၤ. ဖဲန့ၣ်ဆၢကတီၢ်တၢ်တဲဒၣ်ဘၣ်လၢကပီၤလီၤကဒီးပျးနီၤ. လၢကပီၤလီၤမျၢ်မျၢ် ဖဲန့ၣ်အဝဲသ့ၣ်ခံဂၤန့ၣ် တၢ်တနၤန့ၣ်တမံဘၣ်. အဝဲသ့ၣ်ခံဂၤန့ၣ် မဲာ်သၣ်လီၤဃိလီၤဃဲဃဲလီၤပှီၢ်လီၤနီၤ. အဃိန့ၣ် ပကတဲကဒီးလၢအဒူအသဝီတကပၤအံၤနီၤ. မ့မ့ၢ်လၢအဒူအသဝီတကပၤဒီးပှ့ၤနီၤ, အဝဲသ့ၣ်လီၤမၢ်တၢ်န့ၣ် ဒီနွံခံနွံသၢနွံလံဒီး ပှ့ၤဖဲန့ၣ်ဝံၤဒီး အမိၢ်အပၢ်ဒီးဘၣ်ကိၢ်ဘၣ်ဂီၤ, ကၠီၤဒိၣ်အဖံဒီးဘၣ်ကိၢ်ဘၣ်ဂီၤလီၤ. ဖဲန့ၣ်ဝံၤဒီး အဝဲသ့ၣ်လဲၤဝဲဒၣ်လၢသဝီသးပှၢ်အိၣ်န့ၣ်, လဲၤဝံၤဒီး ကၠီၤဒိၣ်အဖံဒီး ကၠီၤဝါအမိၢ်အပၢ်လဲၤဝဲဒၣ်လၢသဝီသးပှၢ်ဝံၤ လဲၤတဲပၠးဒၣ်သဝီသးပှၢ်လၢတၢ်ဂ့ၢ်တၢ်ကျိၤကန့ၣ်ကဘၣ်ဝံၤဒီး အဝဲတဲဘၣ်ဝဲဒၣ်သဝီသးပှၢ်န့ၣ်နီၤ, ကဲနီၤ, သးဖိခွါဒီး မ့ၢ်အတၢ် သးဖိခွါဒီးသးလံၤခွါန့ၣ်နီၤ, တၢ်လဲၤဟးဃုခးအီၣ်တၢ်တဘျီညါ တၢ်ထီၣ်ဘးခံနွံန့ၣ်, ဟုဘ့ၣ်ဟုသးဒီး အတၢ်လဲၤကၠီၤအီၣ်ဝဲဒၣ်န့ၣ် လၢခံသီသၢသီအဂီၢ်လီၤ. အဃိန့ၣ် မ့ၢ်အတၢ်ဘၣ်မံၤမံၤ မ့ၢ်တၢ်ကဲထီၣ်သးဒီးမံၤမံၤ ပတသ့ၣ်ညါဘၣ်. အဃိန့ၣ် မ့ၢ်နလဲၤဃုကွၢ်စးန့ၢ်ပှၤမး. ဖဲန့ၣ်ဝံၤ အဝဲတဲဘၣ်ဒၣ်ဒူသဝီသးပှၢ်ဝံၤ ဒူသဝီသးပှၢ်တဲဒၣ် ဒ်လဲၣ်ဒ်လဲၣ်ဒီး မ့ၢ်ဘၣ်လဲၤဃုဒီး ပကလဲၤဃုယါနီၤ. ဖဲန့ၣ်ဝံၤဒီး ဒူသဝီသးပှၢ်န့ၣ် အဝဲကိးထီၣ်ဒၣ်ပှၤဒူဖိသဝီဖိနီၤ, လၢပှၤဖိလံၤဖိခွါလၢ အအိၣ်ဒီးအကျိအဝၣ်သ့ၣ်တဖၣ်န့ၣ်. ဖဲန့ၣ်ဝံၤ ဒူသဝီသးပှၢ်န့ၣ် ဟးဆှၣ်ဒၣ်ဖဲပှၢ်ဖဲ တဘူးတယံၤဒီးဒူအသဝီတပှၢ်ခံပှၢ်န့ၣ်, အဝဲသ့ၣ်ဟးဆှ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 ၣ်နီၤ, တၢ်တဲဒၣ် ဟးဆှၣ်မ့ၢ်ဟးဆှၣ် ဟးဆှၣ်မ့ၢ်ဟးဆှၣ်နီၤ. ပှၢ်တၢ်တဲဒၣ် အဝဲသ့ၣ်ဟးဆှၣ်ဟးဆှၣ်ဟးဆှၣ်နာ်က့ အဝဲသ့ၣ်န့ၣ် တထံၣ်ဝဲဒၣ်ဖိသၣ်ဘၣ်နီၤ. တၢ်တဲဒၣ်အဝဲသ့ၣ်တထံၣ်ဝဲဒၣ်ဖိသၣ်ဘၣ်. ဖဲအဝဲဟးသ့ၣ်ဟးဆှၢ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 တၢ်န့ၣ် ထီၣ်ဘးတသီသီခံသီသီနာ်က့ အဝဲဒၣ်တထံၣ်ဝဲဒၣ်ဖိသၣ်ဘၣ်နၤ တၢ်တဲဒၣ်. အဝဲဒၣ်တထံၣ်ဝဲဒၣ်ဖိသၣ်ဘၣ်ဘၣ်ဒီး ပှၢ်အဝဲသ့ၣ်ဒွးဒၣ် အဝဲသ့ၣ်ဟဲက့ၤတဲပျးဒၣ်သဝီသးပှၢ် တဲဒၣ်ကဲနီၤ ဖိသၣ်ဒုးမ့ၢ်လဲၤဖဲလဲၣ်ဖဲလဲၣ်ဒုး ပတထံၣ်အီၤဘၣ်နီၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤဒုး ဖိသၣ်ကဲန့ၣ်ဒုး ပကအိၣ်ခိးကွၢ်ဒီးတသီခံသီယါ မ့ၢ်တထံၣ်ဘၣ်ဒုး ပကဘၣ်လဲၤလီၤလၢပှၢ်ဒိၣ်ပှၢ်ယိာ်တပှၢ်န့ၣ်လီၤ. အဃိန့ၣ် ပကဘၣ်လဲၤဃုအီၤ. ဘၣ်သ့ၣ်ဖိသၣ်ခဲန့ၣ် အတၢ်လဲၤယီၢ်လီၤဘၣ်လၢပှၢ်ဒိၣ်ပှၢ်ယိာ်ဟါန့ၣ်ဧါနီၤ. တၢ်လၢပှၢ်ဒိၣ်ပှၢ်ယိာ်ဟါန့ၣ် တၢ်တဂ့ၤတၢ်တဝါတၢ်ဝံတၢ်နါအိၣ်ဒီးဒူၣ်နီၤ. ဖဲမ့ၢ်ဒုး ကၠီၤဝါမိၢ်ပၢ်တဲဒၣ် မ့မ့ၢ်ယၤဒီးယၤန့ၣ် ဖဲမ့ၢ်ပကတဲကဒီးလၢကၠီၤဒိၣ်ဒီးကၠီၤဝါနီၤ. မ့မ့ၢ်လၢကၠီၤဒိၣ်ဒီးကၠီၤဝါန့ၣ် အဝဲအိၣ်ဝဲဒၣ်လၢလ့ကိပူၤနီၤ. အိၣ်ဝဲဒၣ်လၢလ့ကိပူၤဝံၤဒီး မုၢ်ဒ့ဟါန့ၣ် အဝဲတူၢ်ဘၣ်လီၤလၢ တၢ်လၢခံပူၤပှၢ်ပူၤဒီး ဆၣ်ဖိကီၢ်ဖိဒီးကြၢးကီလၢပှ့ၤသီၣ်နီၤ. ဘၣ်ဆၣ်က့ အဝဲအိၣ်ဝဲဒၣ်ပှၢ်တပှၢ်နီၤ. တၢ်ဘှ့ၣ်တၢ်ဘှီၣ်တၢ်တသီၣ်တၢ်သ့နီတမံၤဘၣ်နီၤ. ဖဲအဝဲသ့ၣ်အိၣ်လီၤ အဝဲသ့ၣ်မံတဘူၣ်ဧါ, မ့ၢ်မံဒီးဘၣ်ယိၣ်ဒၣ်လၢတၢ်ကဲထီၣ်သးဒီးမံမံၤ. ဖဲအဝဲသ့ၣ်အိၣ် အိၣ်အိၣ်တုၤလၢဖးဖီမုၢ်တကွၢ်မုၢ်ဘၣ်ဒီး ဖဲန့ၣ်လါကပီၤလီၤယလီၤနီၤ. ဖဲဝံၤဒီး အဝဲကွၢ်ကၠိလီၤဝဲဒၣ်တၢ်လၢလ့ဖးလးဖဲ အိၣ်ဝဲဒၣ်ဒီး တၢ်တဲဒၣ် သ့ၣ်ဝၣ်နီၤ. အဝဲအိၣ်ဒၣ်န့ၣ် လ့ခါန့ၣ် အိၣ်ဝဲဒၣ်လၢတၢ်ကၠီၤခိၣ်စဲး အဝဲဒၣ်န့ၣ် မံဒၣ်လၢတၢ်ဖီခိၣ်စဲးမး. အဝဲသ့ၣ်ကွၢ်ကၠိလီၤဒၣ်နီၤ တၢ်တဲဒၣ်. ဖဲအဝဲသ့ၣ်ကွၢ်ကၠိလီၤဝဲဒၣ်တၢ်နီၤ အဝဲထံၣ်ဝဲဒၣ် ပှၤအိၣ်ဖဲန့ၣ်သူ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 တဂၤနီၤ. အခိၣ်သၣ်ဃံဖုရူကၠီၤကးနီၤ အမဲာ်ချံဒုးဂီၤကၠီၣ်လီၤနီၤ အတၢ်အံၣ်ထုးဒီးတၢ်တခါနီၤ. အဝဲကွၢ်ထံကွၢ်ထံဒီးလါကပီၤလီၤယလီၤနီၤ ကွၢ်ထံဖျါလီၤနီၤ. ဖဲအဝဲသ့ၣ်ဒီသကိးခံဂၤန့ၣ် ကွၢ်ထံကွၢ်ထံ အ့ၣ်ထံၣ်ဒၣ်လၢဖံသးပှၢ်ခံဂၤ တၢ်အံၣ်ထုးမးယီၤ ပှၤကညီအခီၣ်ဒ့တကျီဒီး အံၣ်ထုးအံၣ်ထုးအံၣ်ထုးဝံၤဒီးပှ့ၤနီၤ. ဖံသးပှၢ်န့ၣ် အဝဲဒၣ်ကွၢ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 ်ဒီး တၢ်တဲဒၣ်လၢကၠီၤဒိၣ်ဒီးကၠီၤဝါနီၤ တၢ်တဲဒၣ် မ့မ့ၢ်လၢကၠီၤဒိၣ်ဒီးကၠီၤဝါန့ၣ် အဝဲဒၣ် ကွၢ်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 ဒီးဝံၤဒီး ပှၤမ့မ့ၢ်လၢကၠီၤဒိၣ်ဂၤန့ၣ် လဲၤ ဒ်သိးအစုန့ၣ် လဲၤဆီၣ်ဘၣ်မတၤလဲၣ်, အစုန့ၣ် လဲၤဖီၣ်ဝဲဒၣ်နီၣ်ကဲဘီ တၢ်သီၣ်ကြဲးဘီဒီး တၢ်ဝံတၢ်နါ မုၢ်ပှၢ်ဖံသးပှၢ်တဂၤန့ၣ်နီၤ. ကွၢ်ဃီၤထံဃီန့ၣ် ကၠီၤဒိၣ်ဒီးကၠီၤဝါန့ၣ် ပျံၤတၢ်ဖုတၢ်ဒုးမၤတဘၣ်လၢၤဘၣ် တဘျီညါဒုးသးသမူကတၢၢ်လၢသု. ကွၢ်ဃီၤဝဲဒၣ်ဖံသးပှၢ်ဒီးတၢ် ဖံသးပှၢ်ဒီးဒ်တၢ်ကဲဝဲဒၣ်တၢ်နါမုၢ်ပှၢ်လီၤ တၢ်မဲာ်ချံလီၤပျံၤလီၤဖုးအမဲာ်သၣ်အိၣ်မးယီၤ ကျိၣ်ကၠိလၢဒီး အခိၣ်သၣ်ဃံဖုရူကၠီၤကးဒီး အံၣ်ထီၣ်ဟုးပၠးယီၤ အဝဲဒၣ် ပှၤစုဒ့တခီနီၤ. အဝဲကွၢ်ဃီၤယါ ကၠီၤဒိၣ်ဒီးကၠီၤဝါန့ၣ် အဝဲအံၣ်ထုးပၠးဝဲဒၣ်တၢ်ခံကြၢးဃီဘၣ်ဒီး တၢ်နါမုၢ်ပှၢ်န့ၣ် ဟဲဃီၤဘူးထီၣ်ဘူးထီၣ်ဒီး အဝဲသ့ၣ်ခံဂၤန့ၣ်လံ တၢ်တဲဘၣ် တၢ်နါမုၢ်ပှၢ်န့ၣ် ဟဲဃီၤဘူးထီၣ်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 နီၤ. ပှၤမ့မ့ၢ်လၢကၠီၤဒိၣ်ဒီးကၠီၤဝါပျံၤတၢ်ဖုးတၢ်နီၤ. ဖဲန့ၣ်ဝံၤန့ၣ် ကၠီၤဒိၣ်ကၠီၤဝါန့ၣ် တဲထီၣ်တၢ်ကဲ ထံကစၢ်ကီၢ်ကစၢ်လၢအဂ့ၤအဝါ ဝံသးစူၤမၤစၢၤသးအံၤ ပဝဲခံဂၤဒုး ပတအဲၣ်ဒိးသံဘၣ်နီၤ. ဖဲန့ၣ်ဝံၤဒီး လၢတၢ်သတူၢ်ကလာ်အပူၤန့ၣ် တၢ်တဲဒၣ်နီၤ သီခါတပၤန့ၣ် ဟဲဖျါထီၣ်မးယီၤလၢတၢ်မဲာ်ညါပူၤလီၤနီၤ. သီခါတပၤန့ၣ် ဟဲဖျါထီၣ်ဝံၤဒီး သီခါပၤန့ၣ် ဃါယီၤတၢ်နါမုၢ်ပှၢ်န့ၣ် တဲဒၣ် နမၤတၢ်အၢတၢ်သီန့ၣ် ပှဲၤန့ၣ်ဘၣ်လံနီၤ. ခဲအံၤန့ၣ် ဖိသၣ်ခံဂၤန့ၣ် တမၤနၤတၢ်နီတမံၤဧါ. နကဟဲမၤမတၤလဲၣ်. ဖဲဝံၤတၢ်နါမုၢ်ပှၢ်န့ၣ် နံၤထီၣ်နီၤ တဲဒၣ် တဘျီညါဒီး သးအီၣ်ဘၣ်ပှၤကညီလီၤ, သးကအီၣ်ဘၣ်ပှၤကညီလီၤ. ပှၤကညီသးအိၣ်တၢ်အံၤလၢချံလၢပျၢၤ သးအဲၣ်ဒိးအီၣ်ပှၤကညီတကဲလဲၣ်, သးတအီၣ်ဘၣ်လၢၤဘၣ်, သးအဲၣ်ဒိးအီၣ်ပှၤကညီမူဒံးဒီးအသူၣ်အထံလၢအဘဲဘဲဆၢဆၢခဲ. ဖဲဝံၤတၢ်နါမုၢ်ပှၢ်န့ၣ် နံၤထီၣ်ယီၤပှဲၤ ပပှၢ်ပူၤနီၤ. ဖဲန့ၣ်ဝံၤဒီး သီခါတဲအီၤ ဟဲဃီၤဒီး နမ့ၢ်ဃီၤဒီး သးကမၤနၤလီၤနီၤ. ဖဲန့ၣ်ဝံၤတၢ်တဲဒၣ်နီၤ တၢ်နါမုၢ်ပှၢ်ဒီး ကလဲၤဃီၤဖီၣ်အီၣ်ဝဲဒၣ် ကၠီၤဒိၣ်ဒီးကၠီၤဝါလီၤနီၤ. လဲၤဃီၤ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 ဝဲဒၣ်တတုၤဒံးဒီး သီခါပၤန့ၣ် ကဝီၤလီၤဒၣ်စံဃီၤဖဲ ဖိသၣ်ခံဂၤန့ၣ်အိၣ်ဘၣ်ဒီး တၢ်တဲဒၣ်နီၤ. ဖိသၣ်ခံဂၤန့ၣ်အီၤဒီး တၢ်တဲဒၣ်နီၤ အဝဲကွၢ်ဒၣ်သီခါပၤန့ၣ် လၢတၢ်နါမုၢ်ပှၢ်ဟဲဃီၤဘျီဃီန့ၣ်နီၤ. တၢ်နါမုၢ်ပှၢ်ဒုန့ၣ် တူၢ်ဘၣ်လီၤအလၢကိၢ်အူကိၢ်က့ၤ မၤတပံၢ်မၤတပီလၢၤဘၣ်နီၤ. အဃိန့ၣ်ဝံၤဒီး သီခါပၤန့ၣ်နီၤ အဝဲကဝီၤလီၤန့ၢ်ဒၣ်ဖိသၣ်ခံဂၤန့ၣ် အစံးဘၣ်ဒီး သီခါပၤန့ၣ် ကွၢ်ဃီၤဝဲဒၣ်ဖိသၣ်ခံဂၤန့ၣ်မဲာ်နီၤ တဲဒၣ်ကဲနီၤ ခဲမုၢ်ဆ့ၣ်တဂီၤန့ၣ်နီၤ သးအဲၣ်ဒိးလၢသုကက့ၤက့ၤ ပိာ်ထီၣ်ကျဲတဘိဃီလၢသးကနဲၣ်သုတဘိ. ဖဲန့ၣ်ဝံၤဒီး အဝဲဒၣ်သီခါတဲအီၤန့ၣ်ဝံၤဒီး ပိာ်ထီၣ်ကျဲတဘိဃီဖဲလိၤလိၤဒီး သးနဲၣ်နၤသးစုတဘိန့ၣ် အဃိန့ၣ် နကက့ၤတုၤလၢနဒူသဝီလီၤ. အဃိန့ၣ် တဘၣ်ပိာ်ကျဲလၢဂုၤဂၤတဂ့ၤနီၤ. နမ့ၢ်က့ၤထံၣ်နာ်က့ကျဲလၢဂုၤဂၤန့ၣ် တဘၣ်ပိာ်တဂ့ၤ ပိာ်လိၤလိၤလၢသးနဲၣ်နၤသးစုမုၢ်တဘိ. ဖဲသီခါပၤန့ၣ် တဲဝဲဒၣ်ကၠီၤဒိၣ်ဒီးကၠီၤဝါယဲန့ၣ်ဝံၤဒီး ကၠီၤဒိၣ်ဒီးကၠီၤဝါန့ၣ် ကွၢ်ဃီၤဝဲဒၣ်သီခါပၤန့ၣ် အတၢ်လီၤမၢ်နီၤ. ဖဲဝံၤဒီးတၢ်နါမုၢ်ပှၢ်န့ၣ် အကဲသီခါပၤန့ၣ် ကဝီၤန့ၢ်ဒၣ်ကၠီၤဒိၣ်ဒီးကၠီၤဝါစ့ၢ်နီၤ. လၢတၢ်နါမုၢ်ပှၢ်ကဟဲဃီၤန့ၣ် တၢ်နါမုၢ်ပှၢ်န့ၣ် တူၢ်ဝဲလီၤလၢ အလိၤသွံၣ်လီၤဝဲလီၤဝံၤဒီး တၢ်နါမုၢ်ပှၢ် သးအဲၣ်ဒိးအီၣ်ပှၤကညီဒီး ဘၣ်ဆၣ်နာ်က့သးတအီၣ်ဘၣ်ဘၣ်. တၢ်နါမုၢ်ပှၢ်ဒီးဂုာ်ကျဲးစၢးဟဲဃီၤန့ၣ်လီၤ. ဘၣ်သးအီၣ်ဒၣ်ဒီးလီၤဒိသၣ်ဝံၤအစ့ၢ်ဒိၣ်န့ၣ် လၢဟဲဃီၤဒီးဘၣ်ဒိ လၢဟဲဃီၤဒီးဘၣ်ဒိ လီၤလၢတၢ်ကျီၤတၢ် ဒီးအတၢ်အလၢအလိၤဘၣ်ဒီးတၢ်ဆူၣ်တၢ်မဲာ်နီၤ. လၢဟဲဃီၤဒီး ပှၤတၢ်နါမုၢ်ပှၢ်မဲာ်တပှဲၤလၢၤဘၣ် ပှၤတၢ်နါမုၢ်ပှၢ်န့ၣ် က့ၤပှၤလီၤမၢ်ဝံၤနီၤ. တုၤမ့ၢ်လၢမုၢ်ဝါထီၣ်ဝံၤဒီး ကၠီၤဒိၣ်ဒီးကၠီၤဝါဒီး တမၤအံၤမၤနီၢ်သးလၢၤဘၣ်နီၤ. ဒီးလီၤဘဲဒီးလီၤသၣ်ဝံၤန့ၣ် တၢ်တဲဒၣ်အဝဲသ့ၣ်ခံဂၤန့ၣ် ဂံၢ်ဘါတအိၣ်လၢၤဘၣ် မဲာ်တၢ်ချံလီၤကအိၣ်လၢကၠီ. မ့ၢ်ဝံၤအဝဲဒၣ်ပိာ်ထီၣ်ဝဲဒၣ်ကျဲဖဲသီခါနဲၣ်အီၤဘိန့ၣ် အဝဲသ့ၣ်ပိာ်ထီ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 ၣ်ဝဲလိၤလိၤလီၤဒီး ပိာ်ထီၣ်ဝဲဒၣ်ဒီနံၤဝံၤဒီးပှ့ၤနီၤ. တၢ်အံၤကမၢကမၣ်အံၤနီၤ အဝဲသ့ၣ်ဟဲက့ၤဖျိးထီၣ်မးလၢအဒူသဝီခိၣ်ထူၣ်. ဖဲန့ၣ်ဝံၤန့ၣ် ဟဲက့ၤတုၤဖဲဒူသဝီခိၣ်ထူဝီဒီး အဝဲသ့ၣ်ခးထီၣ်က့ၤအခီၣ်တကဲလၢၤဒီး ဖဲအဝဲသ့ၣ်ရံလီၤနီၤ. ရံလီၤဝံၤဒီး ပှၤဒူဖိသဝီဖိထံၣ်ထီၣ်အဝဲသ့ၣ်န့ၣ် ပှၤဒူဖိသဝီဖိက့ၤကၠီၤက့ၤလၢဟံၣ်ဝံၤဒီး ပှၤဒုးအီၣ်ဒုးအီက့ၤတၢ်အီၣ်တၢ်အီ ပှၤထွါပျီက့ၤန့ၢ်အလိၤအယီၢ်ဝံၤဒီးပှ့ၤနီၤ. တုၤလၢအဝဲသ့ၣ်ခဲန့ၣ် နီၣ်ထီၣ်က့ၤသးဝံၤ ပှၤစးအီၤတၢ်ဂ့ၢ်တၢ်ကျိၤဝံၤဒီး အဝဲသ့ၣ်န့ၣ် တဲပၠးဝဲဒၣ်တၢ်ဂ့ၢ်တၢ်ကျိၤတဆီဘၣ်တဆီလၢ အဝဲသ့ၣ်ခဲန့ၣ် လဲၤခီဖျိဘၣ်လၢ အဝဲသ့ၣ်ခဲန့ၣ် ထံၣ်ဝဲဒၣ်တၢ်ပိာ်မုၣ်ဂၤန့ၣ် ကန့ၣ်ကဘၣ်ဝံၤဒီး အဝဲသ့ၣ်လဲၤယီၢ်လီၤဝဲဒၣ်လၢပှၢ်ပူၤ ကန့ၣ်ကဘၣ်ဝံၤဒီး အဝဲတဲပၠးဝဲဒၣ်သဝီသးပှၢ်န့ၣ် ဖဲန့ၣ်ဝံၤဒီး ကၠီၤဝါဒီး ကၠီၤဒိၣ်အဖံန့ၣ်နီၤ သူၣ်ခုသးခုလၢထံၣ်ထီၣ်က့ၤဝဲဒၣ်လံၤခွါ ဟဲက့ၤထီၣ်ဘၣ်ဂ့ၤဂ့ၤဝါ ဖဲန့ၣ်ဝံၤဒီး ကၠီၤဒိၣ်ဒီးကၠီၤဝါတဲဒၣ် မ့ၢ်စးန့ၣ်ဆူညါဒ်တၢ်တလဲၤ ဃုခးအါနီတဘျီလီၤ. ဖဲန့ၣ်ဝံၤဒီး ကၠီၤဝါန့ၣ် အဝဲကွၢ်ဃီၤဒၣ်ပၢ်မဲာ် တဲဒၣ်ပၢ်ဧၢ နပဲပျိတခိၣ်န့ၣ် သးသ့ၣ်ညါလၢၤဘၣ် ဖဲသးပျံၤတၢ်ဖုးတၢ်သးစံၣ်ဒီးကၠီၤဒိၣ်ဒ်သးပာ်တ့ၢ်က့ၤဖဲလဲၣ် မ့ၢ်သးသ့ၣ်ညါလၢၤဘၣ် သးထၢၣ်သးမီၢ်န့ၣ်အိၣ်တ့ၢ်ကၠီ. ဖဲဝံၤပၢ်တဲအီၤ တဘၣ်နီတမံၤအဖိခွါန့ၣ် နမ့ၢ်ပူၤဖျဲးန့ၣ်ကဲလီၤ. ဖဲန့ၣ်ဝံၤဒီးပှၢ်နီၤ အပၢ်န့ၣ် မိၢ်အပၢ်န့ၣ် ဒုးအီၣ်ဒုးအီက့ၤအီၤတၢ်အီၣ်တၢ်အီဘၣ်ဒီးပှၢ်နီၤ တၢ်တဲလၢခံလၢလာ်ဝံၤဒီး ကၠီၤဒိၣ်ဒီးကၠီၤဝါခံဂၤန့ၣ် မ့ၢ်ဘၣ်ဃးလၢပှၤဃုခးအီၣ်တၢ်လၢခံပှၢ်ပူၤဒီး အဝဲတလဲၤနီတဘျီလၢၤဘၣ်. အဝဲအိၣ်က့ၤဒၣ်လၢဒူပူၤသဝီပူၤဒီး ဖံးအီၣ်မၤအီၣ်က့ၤအမိၢ်အပၢ်ဖံအဖုတၢ် ဃုန့ၣ်ဝံၤဒီး တၢ်တဲဒ်ယုၢ်တကတၢၢ်ဝဲဒၣ်ဒ်လီၤနီၤ. ဃုန့ၣ်ဒီး ယဆိကမိၣ်ဒီးတလီၤပျံၤကဲဆိဘၣ်နီၤ. ဃုန့ၣ်ဒီး ဒ်လဲၣ်ဒ်လဲၣ်ဂ့ၤဒီး တၢ်ဘျုးကိးဂၤဒဲးနီၤ လၢပှၤဟဲဒိကနၣ်ယတၢ်လၢပျၢၤကိးဒံနီၢ်ဂၤဒဲး ကစၢ်ယွၤကဆိၣ်ဂ့ၤဆိၣ်ဝါသုကိးဒံနီၢ်ဂၤဒဲး ဒီးမၤန့ၢ်အီၣ်ကဲပဒုပဒါန့ၣ်တက့ၢ်နီၤ. ဒီးယတဲမ့ၢ်လီၤတူၢ်လီၤတဲာ်ဒီး ဝံသးစူၤကွၢ်ကပၤန့ၢ်ဝဲဒၣ်ယတၢ်ဂံၢ်ဆံးဘါစၢ်က့နီၤ. ဃုန့ၣ်တၢ်ဘျုးကိးဂၤဒဲးနီၤ တၢ်ဘျုးဖးဒိၣ်.